ဂီၤလၢအဂ့ၤ ဟါလၢအဂ့ၤ, တမုၢ်တကိးလၢအယံၤလၢအဘူး မိၢ်ပၢ်သရၣ်သမါ ပုၢ်ဝဲၢ်နီၢ်ကၠီခဲလၢာ်ကၠီ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲဘၣ်လၢ်, မ့ၢ်တဟါညါအံၤ တနံၤညါအံၤ စီၤမါ အတၢ် ဆိၣ်ဂ့ၤဆိၣ်ဝါ ဆိၣ်ဂ့ၤဆိၣ်ဝါယဲ မုၢ်ဂၢ်ဖါတံၢ်ပုၢ်ဝဲၢ်နီၢ်ကၠီကိးဂၤဒဲးနီၤ, ကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ တဟါညါအံၤ လၢပအိၣ်တနံၤညါ လါ September ထီၣ်ဝဲ 5 သီ, 9 လါဘၣ် 2024, အဝဲစီၤမါကမၤလီၤဒီးတၢ်တကဲဒီး တၢ်ဝံဖးသိသးဒုး ပကတဲယၤလဲၣ်, အလၢာ်တသ့ဘၣ် အိၣ်မးမးလီၤမးနီၤ. အဃိတနံၤညါအံၤ တဟါညါအံၤ ယကဝံဖးသိသးလီၤတၢ်တခါအံၤဒုး ကဘၣ်ထွဲသးတဘျုးခါဖိ, အဝဲဒၣ်လၢပ KNU နီၤ ကရၢမိၢ်ပှၢ်န့ၣ် ကပာ်တစဲး, ဒီးအဝဲဒၣ် တၢ်ဘၣ်ဂ့ၢ်ဂီၢ်သးသုးက့လွံၢ်ဒီး သုးက့လွံၢ်အသုးဒီး ပကကိးညီလၢသုးက့လွံၢ်အသုးလီၤ. KNLA ခီပညီကရၢမိၢ်ပှၢ်ဒီတကျး ပတတဲညီလၢၤဘၣ်, ပကတဲညီသုးက့လွံၢ်အသုးဒီး KTLA တၢ်ဘၣ်ဂ့ၢ်ဂီၢ် တၢ်ဘၣ်ကိးသမံသမိး တၢ်တခါန့ၣ်အဂ့ၢ် တစဲး, ဒီးလၢတၢ်ဂ့ၢ်ကလုာ်ကလုာ်ကပိာ်ထွဲထီၣ်ခံတစဲးဖိ တၢ်ဂ့ၢ်ကလုာ်ကလုာ်ခါန့ၣ်ဟီန့ၣ် ကဘျးသးပဒီပုၢ်ဒီဝဲၢ်တဘျုးဂၤ, နာ်က့တမ့ၢ်လၢယတဲဆါအဝဲသ့ၣ်ဘၣ်, တမ့ၢ်လၢယကိးထီၣ်အဝဲသ့ၣ်မံၤဒီး ယတဲဆါအဝဲသ့ၣ်တမ့ၢ်ဘၣ်. ယကအိၣ်ဝဲလၢတၢ်ခၢၣ်သး ယကတဲဝဲလိၤလိၤဒ်န့ၣ်ဒီး မ့ၢ်ဘၣ်ဘၣ်ဖုးအဝဲသ့ၣ်ဒီး ခီပညီယဃ့ကညးဘၣ်လၢ ကနၢ်ပၢၢ်ယၤဒီး ကဆိကမိၣ်ဝဲတၢ်ထီထီလၢ ကဆိကမိၣ်အီၤဝဲၢ်တဂၤ ကၠီတဂၤ တံၤတဂၤ အီၤအတဲဒၣ်အံၤဒုး အီၤဒ်အံၤဒ်နုၤမ့ၢ် ဆိကမိၣ်န့ၢ်ယၤဒ်န့ၣ်တစဲးဖိ, တဘၣ်ဆိကမိၣ်လၢနၢ်ဟူထီၣ်ဒီးယတၢ်ဝံဖးဒီး တဘၣ်ဆိၣ်တပျၢ်ထၢၣ်ယၤတဂ့ၤ ဒီးတဘၣ်ပာ်ဒ့ၣ်ပာ်ကမၣ်ယၤတဂ့ၤ, မ့ၢ်အဲၣ်ဒိးသ့ၣ်ညါအါထီၣ် ဆဲးကျိးသ့ကွၢ်ယၤသ့, ယကစၢ်န့ၣ်ပာ်သးဒ်န့ၣ်လီၤ. ဆၢကတီၢ်ခါအံၤ ပက့ၤကွၢ်က့ၤလၢခီပညီန့ၣ် social media အပူၤ လၢတၢ်ကစီၣ်အပူၤန့ၣ် ပနၢ်ဟူပထံၣ်ဘၣ်တၢ်ဒီဒူၣ်ဒီထၢညါ, အတၢ်အဂ့ၤအိၣ်တဂ့ၤအိၣ် တၢ်သီၣ်သဲထီၣ်လၢအမုာ်အိၣ်တမုာ်အိၣ် ပထံၣ်ဘၣ်တၢ်ဒီဒူၣ်ဒီထၢညါ, ဆၢကတီၢ်ခါအံၤ စီၤမါကတဲပၠးသု လၢပကီၢ်ကညီပူၤ တၢ်ဘၣ်ဂ့ၢ်ဂီၢ်ပံၤပူၤသးတကပၤ, ပဝဲဒၣ်သ့ၣ်တဖၣ် ပမၤတကပၤဒီး ပတၢ်အံၤ ပတၢ်လဲၤထီၣ်ဆူမဲာ်ညါ ပလဲၤထီၣ်တန့ၢ်ဘၣ်, ပလဲၤဒီးတသ့ဘၣ်. ဒ်သိးကသ့န့ၣ် ပကဘၣ်မၤစှၤလီၤဂၤစဲးဂၤစဲးမး ယအဲၣ်ဒိးသ့ၣ်ညါလၢတဟါညါမုၢ်ကိးပူၤ, ယအဲၣ်ဒိးဝံဖးလၢ တဂၤဒီးတဂၤ ပကက့ၤနၢ်ပၢၢ်အလီၢ်သးဒီး ပကဆီၣ်လီၤပသးဂၤစဲးဂၤစဲးမးနီၤ. အဃိခဲအံၤန့ၣ် ယကစးထီၣ်လဲၤဝဲဒၣ်လၢတၢ်ကစီၣ်လီၤနီၤ, လၢတၢ်ဝံဖးသိသးလီၤနီၤ. အဃိန့ၣ် ယကလဲၤဆိလၢကရၢမိၢ်ပှၢ်တစဲးဖိ, ကရၢမိၢ်ပှၢ်စံးတၢ်ဒီး ယဆိကမိၣ်ဒီးပှၤသ့ၣ်ညါလီၤ, ပှၤကိးဂၤဒဲးနၢ်ပၢၢ်လီၤမးနီၤ, ပ KNU ကရၢမိၢ်ပှၢ်အတၢ်လဲၤအံၤ. အဃိယအဲၣ်ဒိးတဲဒ်အံၤတစဲးဖိ, ပှၤအါဂၤသ့ၣ်ညါဝဲလၢခီပညီ KNU အိၣ်ဒ့ အိၣ်ဒ့ ကရၢမိၢ်ပှၢ်အိၣ်ဒ့ အိၣ်ဒ့ ဒီးပဝဲဒၣ်နာ်က့န့ၣ် ပနံၣ်ပလါဟဲအိၣ်ဒီးထဲထဲန့ၣ် ပနၢ်ပၢၢ်ယံာ်မး ပသ့ၣ်ညါတၢ်ခီ, အအိၣ်ကရၢမိၢ်ပှၢ်န့ၣ် တအိၣ်ဘၣ်ပတတဲဘၣ်. အဃိန့ၣ် ယအဲၣ်ဒိးဃ့ကညးတခါ ယအဲၣ်ဒိးတဲဟူအဝဲသ့ၣ်တခါဒ်အံၤ, လၢတၢ်မၤဖီခိၣ် ယမ့ၢ်ဖိသၣ်တဂၤ တၢ်သ့တၢ်ဘၣ်တအိၣ်ဒီးယၤဘၣ်, ဒီးယတၢ်ဝံဖးသိသး မ့ၢ်ကမၣ်အိၣ်လီၤတဲာ်ကမၣ်တပျၢ် မ့ၢ်အိၣ်ဒီးဝံသးစူၤယၤ, လၢယၤတဂၤဖိသၣ်အနဲၣ်န့ၣ် ယတၢ်ထံၣ်တခါဒ်အံၤ, ပဒီပုၢ်ဝဲၢ်တနီၤနီၤတဲဒုး ခီပညီန့ၣ် ပခိၣ်ပနၢ်အိၣ်လီၤ, ပပဒိၣ်ပပှၢ်အိၣ်လီၤ, ပ KNU အိၣ်လီၤ. လၢတၢ်တခါအံၤဘၣ်လီၤ ယကတွဲခိၣ်ညီသးဒီးအဝဲဒၣ် ယတမၤလီၤဆီဘၣ်ခီပညီတၢ်ခံခါအံၤ ယကကတၢၢ်က့ၤတခါဃီမးဒီး သုးက့လွံၢ်သုးဒီး ပ KTLA တၢ်ဂ့ၢ်ခါအံၤန့ၣ် ယကတဲကရၢမိၢ်ပှၢ်ဘျီ ယကတွဲဃုာ်က့ၤဒ်န့ၣ်, နမ့ၢ်တတွဲဘၣ်န့ၣ် တၢ်တခါအဝဲပကနၣ်တရှဲဘၣ်ဒ်န့ၣ်. အဃိန့ၣ် ပဒီပုၢ်ဝဲၢ်တနီၤနီၤ ပတယၢၤထီၣ်အမံၤ ပတကိးထီၣ်အသးဘၣ်. ခီပညီန့ၣ် တဲဝဲလၢပနၢ်ဟူလီၤ, လၢပနၢ်ပူၤဒီး ပမဲာ်ချံအိၣ်ယံၤ ပထံၣ်ပသ့ၣ်ညါလီၤ. ပနၢ်ဟူလၢအဝဲသ့ၣ်တဲဝဲဒၣ်ကရၢမိၢ်ပှၢ်အိၣ်အိၣ်, သုမ့ၢ်အဲၣ်ဒိးမၤတၢ်တမံၤမံၤ, သုတတဲာ်ပီၣ်တဲာ်ပီဒီးသုကရၢမိၢ်ပှၢ်ဘၣ်, တဲဝဲသုအိၣ်လၢကရၢမိၢ်ပှၢ်အဖီလာ်ဒီးသုအိၣ်တကဲဘၣ်, ဒီးပနၢ်ဟူကီၢ်လီၤ တၢ်ကတိၤတကျါန့ၣ်နီၤ. အဃိန့ၣ် စီၤမါအဲၣ်ဒိးတဲပၠးသုတဟါညါအံၤဒ်အံၤ, ခီပညီန့ၣ် တၢ်လၢဒၢးတဖျၢၣ်န့ၣ် အကစၢ်မ့ၢ်အိၣ်န့ၣ် ယဆိကမိၣ်ကလီၤဆီဝဲတစဲးဖိနီၤ. ခံမံၤတမံၤ ဒၢးတဖျၢၣ်လၢပကသူၣ်ထီၣ်န့ၣ် ပှၤလၢအတီခိၣ်ရိၣ်မဲ ရဲၣ်ကျဲၤန့ၢ်ဝဲသ့ၣ်ဝၣ် ထး သိးပျါ ကဘၣ်အိၣ်ဝဲတဂၤ, အမ့ၢ်အိၣ်မးတၢ်မၤတခါန့ၣ် နမၤဝဲသ့မး, ယအဲၣ်ဒိးတဲနသု တဟါညါဒ်အံၤ, အဃိဘၣ်မတၤလဲၣ်န့ၣ် အအံၤပထံၣ်ဝဲ တၢ်ဂ့ၢ်ဟဲကဲထီၣ်သး ဖးယံာ်ဖးထီလံ ဘၣ်ဆၣ်လီၤမၢ်ဝဲတသ့ဘၣ်. အဃိန့ၣ် ပကရၢမိၢ်ပှၢ် KNU မ့ၢ်အိၣ်ဒီး ယဆိကမိၣ်လၢခီပညီန့ၣ် ယကတဲဝဲဃၢလီၤမး ခီပညီနီၤ, ခီပညီန့ၣ် ပ KNU ကရၢမိၢ်ပှၢ်မ့ၢ်အိၣ်န့ၣ် ခီပညီဒ်သိး သုးက့လွံၢ်တၢ်ဂ့ၢ်ခါအံၤ ပနၢ်ဟူလၢ ခီပညီပနၢ်ဟူလၢခီပညီန့ၣ် ခါခါအံၤန့ၣ် အဝဲဒၣ် ယိၤကီၢ်ထံၣ်အဝဲသ့ၣ်ယါနီၤ, ပနၢ်ဟူလီၤဒီးပှၤအါဂၤတဲဝဲလီၤ. ပဒီပုၢ်ဝဲၢ်တနီၤနီၤတဲဝဲဒီးပနၢ်ဟူဃီလီၤ. အဃိန့ၣ် စီၤမၤအဲၣ်ဒိးတဲတထံၣ် ကရၢမိၢ်ပှၢ်အိၣ် ကရၢမိၢ်ပှၢ်တကိးထံၣ်ဘၣ်တခါန့ၣ်န့ၣ် ယၤတဂၤ ယမ့ၢ်ဖိသၣ်တဂၤ ယတၢ်ထံၣ်အဃိန့ၣ်န့ၣ် ယဆိကမိၣ်တၢ်ဖးယံာ်ညါမး တၢ်တခါအံၤန့ၣ် တချုးလၢယတဲလီၤဘၣ်န့ၣ် ဘၣ်မနုၤလဲၣ်တဘျီခါ ယကစၢ်တဲလီၤယသး ယတမ့ၢ်တၢ်နီတမံၤဖိဘၣ်, ဒီးယဟးစံၣ်ပိာ်ပှၤခံ အိၣ်ဝဲတဲာ်တဲာ်တီတီဖိ ယဆိကမိၣ်တဘျီသီညါလၢတၢ်ဂ့ၢ်ခါကဲထီၣ်သးဒ်အံၤအဃိဒီး ယကနၣ်ထံက့ၤဒီး တၢ်လဲၤကျဲသ့ၣ်တဖၣ်အံၤဒီးတုၤလၢခါအံၤ ယကနၣ်ကွၢ်တၢ်န့ၣ်မၤသးအတဘၣ်ဘၣ်လၢယၤတဂၤအနဲၣ်န့ၣ်အဃိန့ၣ် ယအဲၣ်ဒိးတဲဃု ဘၣ်ယဲပုၢ်ဝဲၢ်နီၢ်ကၠီသရၣ်သမါသ့ၣ်မး, ကသိသးက့ၤဝဲတစဲးဖိ ဘၣ်မနုၤလဲၣ်ပက့ၤကွၢ်က့ၤတထံၣ်န့ၣ် ကရၢမိၢ်ပှၢ်အိၣ်န့ၣ် ကရၢမိၢ်ပှၢ်တကိးထံၣ်အဝဲသ့ၣ်ဘၣ်န့ၣ် ကိးဝဲတသ့ဘၣ်လၢတၢ်ဂ့ၢ်ဒ်လဲၣ် ပအဲၣ်ဒိးသ့ၣ်ညါယံမးနီၤ. အဒိခါအံၤန့ၣ် ပကတဲလၢအလၢာ်ကၠီ ကွဲၤထူဝ့ ကဲကရၢခိၣ် အမံၤဒိၣ်ရၣ်ဒီး ကွဲၤထူဝ့ ကွဲၤထူဝ့, တၢ်တမံၤမံၤပှၤမ့ၢ်မၤ ပှၤမ့ၢ်အဲၣ်ဒိးသ့ၣ်ညါတၢ်တမံၤမံၤန့ၣ် ပှၤကဘၣ်ထံၣ်လိာ်သးဒီးကွဲၤထူဝ့လီၤတမ့ၢ်ဧါ. အဃိဒီးကွဲၤထူဝ့သ့ၣ် တၢ်ဒိၣ်မူသ့ၣ် မ့ၢ်ဧါ, ရီကၢၢ်ခ့သ့ၣ် ဒီး Johnny သ့ၣ် မူတူစ့ဖိသ့ၣ် မ့ၢ်ကပၤဒံးဧါ, ပနၢ်ဟူတၢ်တကျါအံၤ အါတက့ၢ်လၢ လှုပ်ရှား ဝဲန့ၣ် အမံၤဒိၣ်မးပှၤသ့ၣ်တဖၣ်အံၤ. အဃိန့ၣ်လၢအဝဲသုးက့ တၢ်လၢလီၢ်ခၢၣ်သး တၢ်လၢသုးက့န့ၣ် အိၣ်လၢလီၢ်ခၢၣ်သးဖးလၢ် စီၤမၤကတဲပၠးသု ဆ့မယွဲလီၢ်ခၢၣ်သးရှ့ဝဲသ့လီၤ တၢ်ဂ့ၢ်ကျါန့ၣ်န့ၣ် အအံၤပှၤလၢယကိးထီၣ်အမံၤသ့ၣ်တဖၣ်န့ၣ် အကဲကရၢခိၣ်မး ပှၤဒိၣ်အံၤနီၤ မ့ၢ်ယၤနီၤ အကဲအမူဒါအိၣ်ကိးဂၤဒဲးလီၤ ပှၤဒိၣ်အံၤ, ဒီးမၤမီၤအ့သ့ၣ်ဧါ, ဒီးစွ့မီသ့ၣ်ဧါ မ့ၢ်ဟူးထီၣ်ပှၤကျါအံၤ ပှၤဝံၤတၢ်မံၤတမ့ၢ်ဧါ, ရီကၢၢ်ခ့ ဒီးကွဲၤထူဝ့သ့ၣ်တဖၣ်အံၤ အမ့ၢ်ပှၤတၢ်ဖီခိၣ်ဖိ, မ့ၢ်ပှၤဝံၤတၢ်မံၤန့ၣ် ပတဲတၢ်သ့လီၤလီၤ ပှၤကညီအကျါန့ၣ်. အဃိန့ၣ်လၢ အဖိအလံၤတၢ်ဂ့ၢ်ကဲထီၣ်သးဒ်အံၤ အကဲသုးက့ဒီးတၢ်ဂ့ၢ်ကဲထီၣ်သး လီၢ်ခၢၣ်သးလဲၤရှ့တသ့ဘၣ်ခါအံၤန့ၣ် ပနၢ်ပၢၢ်တသ့ဘၣ်တၢ်တခါအံၤန့ၣ်. နာ်က့ယတဲသ့နီၤ တမ့ၢ်ယအဲၣ်ဒိးလဲၤမၤဘၣ်, တမ့ၢ်ယအဲၣ်ဒိးက့ၤရဲၣ်ကျဲၤတၢ်ဘၣ်, တမ့ၢ်ယမၤတၢ်သ့နီတမံၤဘၣ်ယၤအံၤန့ၣ်. နာ်က့ဝဲပအိၣ်လၢယံၤန့ၣ် ပတၢ်ဝ့ၤဖးသိသးန့ၣ် ဒီးပတၢ်ဖီၣ်လိာ်သးစုအိၣ်က့ၤကီလီၤ. ဒီးဒီပုၢ်ဝဲၢ်တနီၤနီၤတဲတၢ်ဒံးယၤအိၣ် သုးခိၣ်သုးနၢ်မတၤ ယအၢၣ်လီၤအသးလၢအဝဲသ့ၣ်မဲာ်ညါအိၣ်က့ၤကီလီၤ. ယအဲၣ်ဒိးတဲတၢ်လၢအဘၣ်က့ၤ ယတၢ်တဲမ့ၢ်ကမၣ်တပျၢ်ဒီး တဲကျၢက့ၤယၤန့ၣ် ယတဲပာ်အဝဲသ့ၣ်အိၣ်က့ၤလီၤ. အဃိန့ၣ် ပှၤမ့ၢ်ကနၣ်ထံယတၢ်ဝ့ၤဖးသိသးတခါအံၤ ယဆိကမိၣ်န့ၣ် တဘၣ်သူၣ်ဟ့သးဆါအီၤယၤဘၣ်မးနီၤ. ဘျီဒုန့ၣ် ကလဲၤယသးဒ်လဲၣ်န့ၣ် ယကစဲးတဲကဒါတခါန့ၣ် ခီပညီန့ၣ် ကရၢမိၢ်ပှၢ်အိၣ်ယဲၢ်သါန့ၣ် တၢ်ဂ့ၢ်တခါအံၤ ကရၢမိၢ်ပှၢ်တရှ့ဘၣ်န့ၣ် မၢလၢယိၤရှ့တခါအံၤန့ၣ် ပနၢ်တပၢၢ်ဘၣ်တၢ်တခါအံၤနီၤ. ဘၣ်မနုၤလဲၣ်န့ၣ် နလဲၤမၤဒ်န့ၣ်ဘျီဒုန့ၣ် ယိၤန့ၣ် အဝဲကွၢ်နၤတဘျးသ့ၣ်ညါနၤလီၤဘျီန့ၣ် ပှၤသ့ၣ်တဖၣ်အံၤ အအိၣ်လၢယသဝီအဃၢၤ အ့ၣ်လိာ်သး အိၣ်ဒၣ်ဟီဒုးအိၣ်ဒၣ်လၢယဃၢၤထံးလီၤမး ခီပညီန့ၣ် ပပှၤကညီသ့ၣ်တဖၣ်အံၤ အိၣ်လၢယိၤကီၢ်အဃၢၤထံး ပတဲသ့လီၤနီၤ. ယတဲဒၣ်မ့ၢ်သုနၢ်ပၢၢ်ဂၤသ့ၣ်ညါဘၣ်နီၤ. သုနၢ်မ့ၢ်တပၢၢ်ဘၣ်ဆဲးကျိးယၤဒီး ယကတဲရှဲက့ၤသုနီၤ. နာ်က့ပဆိကမိၣ်ပမ့မ့ၢ်ပှၤကညီဒုး ယဆိကမိၣ်ယတဲဒၣ်အံၤသုနၢ်ပၢၢ်သ့လီၤ. ခီပညီပအိၣ်ဒၣ်အံၤ ဘူးဝဲဒၣ်လၢခီပညီယိၤသဝီဃၢၤ အဃိန့ၣ် တၢ်ဂ့ၢ်မ့ၢ်ကဲထီၣ်သးဒုး ယိၤဒုးအမူဒါတအိၣ်ဘၣ် ယတအဲၣ်ဒိးတဲဘၣ်နီၤ. အမူဒါအိၣ်မး တၢ်ဘၣ်ဂ့ၢ်ဂီၢ်မ့ၢ်အိၣ် ပတဲဒၣ်ဒိပသူၣ်ထီၣ်ဒၢးတဖျၢၣ်ဒီးတဖျၢၣ်တဖျၢၣ် ပဒၢးန့ၣ် မ့ၢ်ဘူးကးတံၢ်လိာ်သးန့ၣ် နသီၣ်နသဲမ့ၢ်အါဘျီဒုန့ၣ် မ့ၢ်ဘၣ်ဝဲဒၢးတဖျၢၣ်န့ၣ် အကစၢ်တမုာ်ဘၣ်န့ၣ် အမံဝဲမ့ၢ်တန့ၢ်လၢၤဘၣ် ဟဲစံၣ်လီၤအဒူအခါနၤသ့လီၤမး ပနၢ်ပၢၢ်တၢ်တခါန့ၣ် စီၤမၤနၢ်ဝဲပၢၢ်ကၢ်နၤတၢ်တခါန့ၣ်တလိၣ်ဘၣ် တဘၣ်နီတမံၤဘၣ်နီၤ. နာ်က့ယအဲၣ်ဒိးတဲလၢခီပညီန့ၣ် ပပှၤကညီကဒဲကဒဲန့ၣ် တၢ်ဂ့ၢ်ကဲထီၣ်သးရှဲဂ့ၤတသ့ဘၣ်ခါန့ၣ် ယအဲၣ်ဒိးတဲတၢ်တခါန့ၣ် ဘၣ်မနုၤလၢ ယိၤကိးမးလဲၤထံၣ်လိာ်သးဒီးယိၤ ယိၤရှဲမးန့ၣ် အဝံၤကတၢၢ်တခါန့ၣ်ဟီဒုန့ၣ် ပပှၤကညီအခိၣ်နၢ်သ့ၣ်တဖၣ်န့ၣ်မး မ့ၢ်အတအိၣ်ဘၣ်ဃီဧါ. ပအဲၣ်ဒိးသ့ၣ်ညါအါထီၣ်တခါ မ့ၢ်တအိၣ်ဘၣ်ဃီဧါ. မ့ၢ်အိၣ်ဒီးတဲပျးပှၤလၢအိၣ်သ့နၤ မ့ၢ်ဟိဒီးပှၤတဲကညီ ကရၢမိၢ်ပှၢ်ဧါ ကရၢမိၢ်ပှၢ်အိၣ်ဒီး မ့ၢ်ယၤ, တၢ်ဂ့ၢ်ဖိထဲထဲအံၤဖိအံၤ သုရှဲတသ့ဘၣ်န့ၣ်, မ့ၢ်ဟိထီၣ်သုတဲပသုးခိၣ် ပဖုဘိးမၠးတဂ့ၤဘၣ် တဂ့ၤမး, လၢဘိးမၠးအပၢတၢ်အစိၤန့ၣ် ယဆိကမိၣ်တၢ်ဂ့ၢ်ဖိဒ်အံၤတကျး မ့ၢ်အိၣ်ဘၣ်ဖုး ဒီယုၢ်ဒီထၢဒီပူၤဒီပာ်ယါအံၤဒီး ယဆိကမိၣ်ဒုးအိၣ်ဝဲတချုးဘၣ်. မ့ၢ်ဟဲအိၣ်ထီၣ်ဘၣ်ဖုးသးတဘျီတခီၣ် တစိၢ်တလီၢ်ဖိ လၢအနွံလၢအလါန့ၣ် ယဆိကမိၣ်ကျဲၤဝဲန့ၣ်လီၤမး, အတအိၣ်ဖးထီကွံဒ်အံၤဘၣ် ယဆိကမိၣ် ယတနၢ်ဟူက့ဘၣ်မးနီၤ, သုမ့ၢ်နၢ်ဟူဒီးတဲဘၣ်အီၤယၤက့, ပကီၢ်ခိၣ်ဘိးမၠးကျဲၤဝဲတသ့ဘၣ် တၢ်ဂ့ၢ်ခါအံၤ, ကီၢ်ခိၣ်ဘိးမၠးမၤဝဲတဘၣ်ဘၣ်, တဲပျးအီၤယၤက့, ယအဲၣ်ဒိးဆၢမုၢ်လၢ်ဒ်န့ၣ်တထံၣ်ဖိ, မ့မ့ၢ်လၢခီဖျိလဲၤကျဲၤဝဲလံတဘျီဃီတန့ၢ်ဒံးဘၣ်ဒီး ကယီကယီန့ၢ်က့ၤလီၤန့ၣ် ယဆိကမိၣ်ကအိၣ်လီၤမးတၢ်တခါန့ၣ်နီၤ, မ့မ့ၢ်ဒ်သိးပတၢ်တခါအံၤဟီဒုန့ၣ် လီၤဂာ်သးလၢခီပညီန့ၣ် မ့ၢ်ပှၤလဲၤကျဲၤတသ့ဘၣ်ခီဧါ, မ့ၢ်ပှၤလဲၤကျဲၤတဘူၣ်ဘၣ်ခီဧါ, ယနၢ်ဟူဒီပုၢ်ဝဲၢ်တနီၤနီၤတဲဝဲဒၣ်န့ၣ် အသီၣ်ဒ်အံၤ, အတဲဝဲဒၣ်လၢခီပညီန့ၣ် သုးက့တၢ်ဂ့ၢ်န့ၣ် သုးက့ရှဲဝဲသ့လီၤ တဲဝဲဒၣ် အခိၣ်နၢ်အိၣ်လီၤမး တဲဝဲ, စီၤမၤကတဲပျးသု ကနၣ်မ့ၢ်ထံထံ စီၤမၤကတဲပျးသု, တၢ်လၢတၢ်ဂ့ၢ်တၢ်ကျိၤ တၢ်လၢပကဲထီၣ်ပှၤကညီန့ၣ် တၢ်မၤန့ၣ် အိၣ်ဝဲဒၣ်ပတီၢ်ဒီးပတီၢ်, သုးယဲၢ်သုးယဲၢ်ဝဲထီၣ်အံၤ သုးရှ့ၣ်သုးရှ့ၣ်ဝံၤလီၤ နကထီၣ်က့ၤလၢ အဖီခိၣ် ပတဲဒိၣ်မး ခီပညီတပျ့ၤတပျ့ၤဝဲခံဖျၢၣ်ခံဖျၢၣ် သၢဖျၢၣ်သၢဖျၢၣ်တဖျၢၣ် တဖျၢၣ်ဝဲခံဖျၢၣ်ခံဖျၢၣ် သၢဖျၢၣ်သၢဖျၢၣ်လီၤမး ကထီၣ်က့ၤခြီတဖျၢၣ် အဝဲကအိၣ်ဝဲပတီၢ်ပတီၢ် ဘၣ်မနုၤလဲၣ် သုးက့အီၤဒုန့ၣ် တၢ်လၢသုးက့န့ၣ် အဝဲဟဲဒိၣ်ထီၣ်လံ ပ KNU ဒီတကွ့ၢ်န့ၣ် အိၣ်ဝဲသုးက့နွံဘ့ၣ်န့ၣ်ထံၣ်ဧါ, သုးက့နွံဘ့ၣ်န့ၣ် အိၣ်လီၤခၢၣ်သးတၢ်ပၢဖီလာ် သုးက့နွံဘ့ၣ်အံၤန့ၣ် တၢ်ဘၣ်ဂ့ၢ်ဂီၢ်သးန့ၣ် ပှၤဂၤဖံးစ့တသ့ဘၣ်. အကစၢ်ဒၣ်ဝဲဒီးတၢ်ဂ့ၢ်ဟဲအိၣ်ထီၣ်သးတဒိၣ်တဆံး ဖံးစ့ဝဲမ့ၢ်သ့ဒ်ဝံၤလီၤမး သ့လီၤ. တၢ်ဂ့ၢ်မ့ၢ်ဟဲဒိၣ်ထီၣ်လံဘျီဒုန့ၣ် လီၤခၢၣ်သးကဘၣ်လဲၤဖံးစ့လီၤ သုသ့ၣ်ညါ တၢ်ခါန့ၣ် လီၤခၢၣ်သးကဘၣ်လဲၤဖံးစ့, အဝဲန့ၣ် အအိၣ်ပၢ် တၢ်တကျါန့ၣ်အိၣ်ပၢ်, ယတၢ်ဆိကမိၣ်မ့ၢ်နကမၤဝဲန့ၣ် ကဘၣ်အိၣ်ပၢ်လၢပှဲၤတၢ်ခါန့ၣ်, အအံၤန့ၣ် လီၤခၢၣ်သးကျါအံၤန့ၣ် အဖံးစ့ဝဲတသ့ဘၣ်ခီဧါ, အဖံးစ့ဝဲတဘၣ်ဘၣ်ခီဧါ, အတကျၢၤသံဘၣ်ခီဧါ ပမ့ၢ်တဲလၢအလၢာ်န့ၣ်, ဒ်သိးပှၤအါဂၤထံၣ်သ့ၣ်ညါအသိးလီၤ မ့ၢ်တကျၢၤသံဘၣ်ဒီးစံၣ်လီၤ စံၣ်လီၤ, ပှၤအါဂၤတဲလီၤ စံၣ်လီၤ, ခီပညီန့ၣ် သုပၢသုပြးတၢ်တသ့ဘၣ် ပှၤတဲဝဲဒၣ် အအံၤကဒဲကဒဲပှၤကညီတၢ်ဂ့ၢ်ကဲထီၣ်ယိၤဘၣ်ဖံးစ့န့ၣ်, နသုတီခိၣ်ရိၣ်မဲသ့ၣ်တဖၣ်န့ၣ်န့ၣ် သုမံၤဂ့ၤဒံးဧါ, အန့ၣ်ယိၤမ့ၢ်ထံၣ်သု ယိၤကယူးယီၣ်သုဒံးဧါ, ယိၤကမၤသုစဝါဒံခါဒံးဧါ, ယိၤတမၤသုလၢၤဘၣ်. ယိၤကွၢ်သုတဘျီလီၤတဘျီအီၤ ပှၤကညီကျါလီၤဃၢထံလီၤသးတန့ၢ်မုၢ် ခီပညီကဲထီၣ်သုတၢ်န့ၣ်ကဲထီၣ်က့ၤတပိၢ်တလိၣ်ပဲာ်ဒဲတဒုလၢာ်လံ ယကတဲပျးသု, သုမ့ၢ်ပာ်လီၤသုသးလၢသုကပၢထံအီၣ်ကီၢ်န့ၣ် သုမိၢ်သုပၢ် သုဖံသုဖုလဲၤပာ်တ့ၢ်လၢညါတတီၤတဝံၤတတီၤတစိၤဝံၤတစိၤန့ၣ်, သုမ့ၢ်အဲၣ်ဒိးပိာ်ဘၣ်သး ပမိၢ်ပပၢ်ပဖံပဖုကျါအကျဲန့ၣ်, တၢ်မၤလၢသုမၤကျါအံၤ သုတဘၣ်မၤဝဲလ့ၤတက့ၢ်. မၤမးမ့ၢ်တဘၣ် မၤမးမ့ၢ်တသ့န့ၣ် ပဃ့ဝံသးစူၤသု စံၣ်လီၤအိၣ်ဘှံးက့ၤကယီကယီ, ဖိဒံဖိသၣ်ကထီၣ်က့ၤဒၣ်ဝဲ သုပှၤကလုာ်ဟဲလၢ်လီၤသးလၢကီၢ်ချၢအံၤ, ပဖိပလံၤသ့ၣ်တဖၣ်အံၤန့ၣ် ပှၤလၢ အအံၤန့ၣ် ပနၢ်ဟူဒံးဧါလၢအကဲပလံၤတအိၣ်တနီၤ, အမၤတၢ်လၢ စံၣ်ညီၣ်ကွီၢ်လၢကွီၢ်ပူၤန့ၣ်အိၣ်တနီၤ, အဖူကသံၣ်ဖူကသီန့ၣ်ဘၣ်တနီၤ, ဒုးထီၣ်ဟံၣ်ခိၣ်န့ၣ်ဘၣ်တနီၤ, အထီၣ်ခီလ့ဖျိမၤအံၤတၢ်လၢပဒိၣ်န့ၣ်အိၣ်တနီၤ, သုပၢတၢ်ပြးတၢ်မ့ၢ်သ့န့ၣ် သုပှၤကလုာ်လၢ်လီၤသးလၢကီၢ်ချၢအံၤန့ၣ် သုဆၢသၢအီၣ်ဘၣ်ဒီဒူၣ်ဒီထၢလီၤ. သုဆၢသၢအီၣ်သ့, ယကတဲပျးသု, သုတဘၣ်ကွၢ်ထဲသုမဲာ်ချံ, သုမဲာ်ညါဒီးသုဆိကမိၣ်တၢ်တစဲးဖိန့ၣ်မၤတဂ့ၤ. အအံၤကတဲပျးသုတထံၣ် မ့ၢ်ဟးထီၣ်န့ၣ် သုပာ်ဒ့ၣ်ပာ်ကမၣ်ဝဲဒၣ်သုးခိၣ်နၢၤဒါမၠး, တမ့ၢ်လၢယအိၣ်လၢသုးခိၣ်နၢၤဒါမၠးအပူၤအဃိ ယတဲတမ့ၢ်ဘၣ်နီၤ, ယကတဲပျးသု ယကနၢ်ပျးသု. ခဲခါအံၤဒ်သိး နီၢ်ခိရံယါမ့ၢ်တီၢ်ခိရံယါလဲၣ် တၢ်တဂၤန့ၣ်န့ၣ် ပမ့ၢ်တဲထီၣ်က့ၤအပၢ်လီၢ်န့ၣ် ပတဲသ့လီၤန့ၣ်ဧါ. နာ်က့ဘၣ်ဆၣ်န့ၣ် အပၢအပြးတၢ်ဒုးတဘၣ်ဘၣ်မ့ၢ် အဝဲအတၢ်န့ၣ် မ့ၢ်မ့ၢ်သိးအပၢထံအီၣ်ကီၢ်န့ၣ် ဒ်သိးပၢဆူၣ်ပၢစိးတၢ်လီၤ. အပၢဆူၣ်ပၢစိးတၢ်ဘၣ်ဆၣ်နာ်က့န့ၣ် အဝဲအကီၢ်ဒီးအကစၢ်န့ၣ် အထဲဝဲန့ၣ်န့ၣ်ထံၣ်ဧါ, ပှၤတဘၣ်ဟဲထဲန့ၢ်အီၤဘၣ်. ကဘၣ်မ့ၢ်ဒ်န့ၣ် တၢ်လၢတၢ်မၤန့ၣ် ကဘၣ်မ့ၢ်ဝဲဒ်န့ၣ်. ခီပညီန့ၣ် အမံၤအသၣ်မ့ၢ်တဂ့ၤဘၣ်ဖုးဝဲလၢအဂုၤအဂၤန့ၣ် တဂ့ၤဘၣ်ဒၣ်ဝဲ, တမ့ၢ်ယၤ ပအဲၣ်ဒိးတဲန့ၣ်. နာ်က့ဘၣ်ဆၣ်ဝဲအကီၢ်ဒီးအကစၢ်န့ၣ် အထဲဒီးအပၢန့ၣ် အမၤဝဲသ့လီၤန့ၣ်ထံၣ်ဧါ. ခဲခါအတပျံၤဝဲညီနီတဂၤဘၣ်န့ၣ်ထံၣ်ဧါန့ၣ်. အန့ၣ်ပမ့ၢ်တဲထီၣ်လၢအပၢ်လီၢ်နာ်က့ ပတဲသ့လီၤမး, တဘျီခါအပၢ်ကဲ အဝဲကီၢ်ခိၣ်ကျၢၢ်ယံၤဒီး အကဲအခိၣ်ကျၢၢ်ယံၤမးဒ်န့ၣ် အဃိအံၤပက့ၤကွၢ်ကဒါဒီးပသုးခိၣ်နၢၤဒါမၠးနာ်က့န့ၣ် တဘျီခါအပၢ်န့ၣ်ကဲတၢ်ခိၣ်ကျၢၢ်ယံၤမး, တၢ်လၢတၢ်ခိၣ်ကျၢၢ်လီၤက့ၤလၢအဖိဘျီဒီး ဘၣ်ဝဲက့ၤသၢ အတဘၣ်ဝဲန့ၣ် မတၤတဲလဲၣ်, အတဘၣ်ဝဲလံတက့န့ၣ် သုတဲပျးဝဲယၤအံၤဒ်, အအိၣ်တဂၤဂၤ အိၣ်တဖုဖုဧါ. နာ်က့ပကဲထီၣ်ပှၤကညီန့ၣ် ပဖံးပမၤတၢ်ဒုး အကမၣ်ဒီးအဘၣ်ဒုးအိၣ်ဝဲသၢ မ့ၢ်ယၤ, အိၣ်ဂ့ၤလၢပကဘၣ်ကၠီၤထံက့ၤဒီး ပှၤအါဂၤကဘၣ်ဝ့ၤဖးက့ၤပှၤဒီး အမ့ၢ်ဘၣ်ဒီးပကဘၣ်မၤ, ပတၢ်မ့ၢ်ကမၣ်ဒီးပကဘၣ်မၤစးလီၤ, မ့ၢ်ဘၣ်ဒီးပကဘၣ်မၤအါထီၣ် အိၣ်ဝဲတၢ်ခံထံၣ်လီၤ, တၢ်အါထီၣ်ဒီးတၢ်စးလီၤ အိၣ်ဝဲခံမျိုးလီၤ. ကဘၣ်မ့ၢ်လဲၤသးဒ်န့ၣ်, အအံၤသုတၢ်ဂ့ၢ်တခါအံၤ စးထီၣ်လၢစးထီၣ်န့ၣ် ပံၤပူၤဖးယံာ်လံဒီး သုဖြေရှင်းတသ့နီတဘျီဘၣ်, ပအိၣ်လၢအယံၤ ပကနၣ်ထံကွၢ်တၢ်ဃဲဃဲဃဲန့ၣ် တၢ်ဃဲတၢ်တဘၣ်လၢၤဘၣ်. မ့ၢ်ဟိထီၣ်သုတဲကရၢမိၢ်ပှၢ်အိၣ် ကရၢမိၢ်ပှၢ်အိၣ်, သုတဘၣ်တဲအၢကရၢမိၢ်ပှၢ်တဂ့ၤန့ၣ် ပနၢ်ဟူဒီပုၢ်ဝဲၢ်တနီၤတဲဝဲဒၣ် သုတဲဆါကရၢမိၢ်ပှၢ်လဲၤလိာ်ပၢၢ်တုၤလၢပှၤအိၣ်တသ့အီၣ်တသ့ ပှၤဘၣ်အ့ၣ်လိာ်သး, ယကတဲပျးသု, တၢ်လၢပှၤမၤတၢ်န့ၣ် ပှၤမၤတၢ်လီၤနီၤ, ယကတဲဒၣ်သု, တၢ်လၢပှၤတဲတၢ်န့ၣ် ပှၤတဲတၢ်လီၤ, အတဒ်သိးဘၣ် သုတဘၣ်လဲၤယီဃုာ်တဂ့ၤ, ယကတဲပျးသု. နပာ်လီၤနသး နကဲခိၣ်ကဲနၢ် နမၤတၢ်မ့ၢ်ဘၣ်န့ၣ် နတၢ်မၤန့ၣ် နကစၢ်နမၤတခီ social media ပူၤ ပှၤတဲတၢ်ကစီၣ်ကျါန့ၣ် တဲဒၣ်ဝဲတကး, သုတဘၣ်လဲၤယီတဂ့ၤ. တဲဘၣ်သု, ဝံၤဘျီဒုန့ၣ် ပှၤတဲလီၤတၢ်ကစီၣ်န့ၣ် လၢ social media ပူၤန့ၣ် အိၣ်ပှဲၤဂၤလဲၣ်, အပိာ်မုၣ်အိၣ် အပိာ်ခွါအိၣ်, အဘၣ်အိၣ် အကမၣ်အိၣ် အတပျၢ်အိၣ်, တဂၤန့ၣ်ကတဲတၢ်န့ၣ် ခီပညီန့ၣ် ကဘၣ်တဝး ကကမၣ်တဝးန့ၣ်ကအိၣ်, တနီၤနီၤန့ၣ်ဝဲအဘၣ်ကအိၣ်ဝဲတဝးဒိၣ် အကမၣ်အိၣ်ဝဲတနီၤဖိဒ်န့ၣ် ကဘၣ်အိၣ်, ဒီးသန့ၤသးလၢခီပညီန့ၣ် နသုမ့ၢ်နၢ်ဟူ နသုမ့ၢ်ထံၣ်န့ၣ် နသုဘၣ်အိၣ်ဒီးသုမဲာ်ချံ ခိၣ်နူာ် နါဒ့ကိာ်ပူၤခဲလၢာ် သုကဘၣ်ကၠီၤတၢ်တကျါအံၤ, တၢ်လၢတၢ်အိၣ်သးန့ၣ် တၢ်တကျါအံၤ အမ့ၢ်အိၣ်မးန့ၣ် ပှၤလၢအမၤတၢ်တဂၤမၤဝဲသ့ ပှၤတဲဝဲဒၣ်, အဝဲကၠီၤဝဲဘၣ်မး ကၠီၤဝဲဒ်သိးကဘၣ်မၤဝဲဒ်လဲၣ်, အီ ယမၤတၢ်တခါအံၤအပိၢ်စၢ်ဒ်လဲၣ်, ယလဲၤတၢ်အံၤဘၣ်တဘၣ် ကါတခိၣ်လၢနနီၢ်န့ၣ် မ့ၢ်ချ့န့ၣ် နဘၣ်ယီၢ်အ brake ယဲဒံးဧါ, နတယီၢ် brake အလီၤတကျၢၢ်လီၤ. အဒ်အံၤလီၤ, တၢ်ဖံးတၢ်မၤအကျိၤအကျဲလဲၤတကျါ နာ်က့အဝဲလဲၤဝဲသးဒ်န့ၣ်လီၤ. ယကတဲပျးသု, သုကဘၣ်ကွၢ်ထံတၢ်မ့ၢ်ထံဆး, သုကပၢထံအီၣ်ကီၢ်. အအံၤဒ်သိးယခါကီၢ်ခိၣ်စီၤထူမၠၣ်နၤန့ၣ် ပၢၢ်ထီၣ်တဘူၣ်လၢပၢၢ်ထီၣ်တဲဒၣ် နကနၣ်ဘၣ်ကိးထံ, ဘၣ်ကိးထံ နကနၣ်ကွၢ်, ကနၣ်အီၤမ့ၢ်ထံထံ, အတူၢ်ယူၤ, ပကဲထီၣ်ပှၤကညီန့ၣ် တၢ်လၢအဘၣ်န့ၣ် ပကဘၣ်ကြၢးကွၢ်လိ. အကစၢ်တဲလီၤဝဲလီၤ ရှဲရှဲလီၤ သးမၤတၢ်ခါအံၤန့ၣ် လၢသးထံကီၢ်ဒီးကလုာ်အဂီၢ်, လၢသးပှၤကလုာ်အဂီၢ်လီၤ သးမၤတၢ်ခါအံၤ. သးတၢ်ရှုံးရှုံးသ့ၣ်တဖၣ်အံၤန့ၣ် ဒ်သိးကက့ၤန့ၢ်န့ၣ် ပကဘၣ်ပၢၢ်ဆၢတၢ်လီၤ တဲဝဲဒၣ်, ရှဲဂ့ၤမးတဲဝဲဒၣ်န့ၣ် ပမၤတၢ်အံၤလၢပထံဖိကီၢ်ဖိအဂီၢ်, လၢပကမျၢၢ်အဂီၢ်, ပတၢ်လၢအထူၣ်ဖျဲးပှၤဟဲဟံးန့ၢ်ပတၢ်အရှုံးရှုံးသ့ၣ်တဖၣ်အံၤမး, ဒ်သိးပကက့ၤန့ၢ်က့ၤန့ၣ် ပကဘၣ်ဖီၣ်ထီၣ်ကျိ ပကဘၣ်ကွၢ်ဆၢၣ်မဲာ်တၢ်ဒီးဒုၣ်ဒါလီၤ. ရှဲရှဲဖိလီၤ အဝဲတဲဒၣ်န့ၣ် ကပၢၢ်လၢဖိမုာ်ဂ့ၤမး နုာ်ယီၢ်ဂ့ၤမး ပျီပျီဝံၤဒီးဘဲလံ ပှၤတဲဝဲဒၣ်, ကတဲလီၤနံၤသုတစဲးဖိ, ယတမုၢ်တကိးလၢအကွၢ်ယၤသ့ၣ်တဖၣ်ဒီး ယဆိကမိၣ်ကတဲဝဲဒၣ်, စီၤမၤဒုးပၢ်တၢ်လီၤနံၤတဖျၢၣ်ကတဲယၤမး နာ်က့တဲဒၣ်ဝဲတဘၣ်နီတမံၤဘၣ် ယခွဲးလိာ်လၢပှဲၤလီၤယၤန့ၣ် တဘၣ်နီတမံၤဘၣ်. ပကဲထီၣ်ပှၤကညီအံၤ ပတသ့ခဲလၢာ်ဘၣ် ပတဘၣ်ခဲလၢာ်ဘၣ်, ပတၢ်လီၤတၢ်လီၤကၢ်အိၣ်ကိးဂၤဒဲးလီၤ. အဃိန့ၣ်န့ၣ် ဒ်သိးယတဲပၠးသုတၢ်အကျိၤအကျဲတကျါအံၤန့ၣ် သုနၢ်မ့ၢ်တပၢၢ်ဘၣ်န့ၣ် ဖိဒံဖိသၣ်ဒိၣ်ထီၣ်ခါဆူညါကျါအိၣ်ဒီဒူၣ်, သုမၢအီၤသ့, ကိး, ပှၤလၢတီခိၣ်ရိၣ်မဲန့ၣ် ယကတဲပၠးသု ပှၤလၢကပၢၢ်ဆၢတၢ်န့ၣ် တၢ်သ့တၢ်ဘၣ်ကဘၣ်အိၣ်က့ၤ, အဝဲဒၣ် အတူၢ်အ့ၣ်စိကဘၣ်အိၣ်က့ၤ အတၢ်လဲၤခီဖျိကဘၣ်အိၣ်က့ၤ ဒီးလ့ၣ်လဲၣ်ကဘၣ်ကျၢၤဝဲပှၤသ့ၣ်တဖၣ်, တၢ်သ့ၣ်တဖၣ်မ့ၢ်အိၣ်ဒီးအဝဲသ့ၣ်မးန့ၣ် အဝဲသ့ၣ်မၤတၢ်န့ၣ်သ့ ပှၤတဲဝဲဒၣ် ကွၢ်လိတၢ်တဘၣ် နမၤတကျၢၤဘၣ်န့ၣ် တၢ်လၢပှၤတကျၢၤဘၣ်န့ၣ်ဒီးအကျၢၤန့ၣ် ပှၤတဲသုကဘၣ်ပီလိာ်သး, တကျၢၤဘၣ်ဒီးပီလိာ်သးခံ တကျၢၤဘၣ်ဒီဒူၣ်ယဲန့ၣ် အတဘၣ်ယံၤဘၣ်. သုကဘၣ်ပီဒီးပှၤကျၢၤ, ဖိဒံဖိသၣ်ဒိၣ်လၢခံတကျါအံၤန့ၣ် သုတဘၣ်ဆိကမိၣ်ဆံးတဂ့ၤ. ယတၢ်ဂ့ၢ်ကိးဒံးနီၤ ဒီမုၢ်ဒီသကိး ဒီပုၢ်ဝဲၢ်နီၢ်ကၠီခဲလၢာ် သုလၢပှၤကွၢ်ယၤသ့ၣ်တဖၣ်နီၤ ယစံးဘျုးသုအါမးဒိၣ်မး. ယကွၢ်သု comment မ့ၢ်တချုးဒီး ယကွၢ်သု comment ယက့ၤစံးဆၢသုလၢ comment ပူၤ မ့ၢ်တသ့မ့ၢ်တဘၣ်ဘၣ်နာ်က့ နၢ်ပၢၢ်ယၤ တဘၣ်နီတမံၤဘၣ် ယၤန့ၣ် ယသးဘျၢလီၤ. အ့စ့လီၤလၢသုဖီခိၣ်န့ၣ် ယတပာ်ဒ့ၣ်ပာ်ကမၣ်သုနီတမံၤဘၣ် ယမ့ၢ်တစံးဆၢသု comment ဘၣ်နာ်က့နီၤ. အဃိန့ၣ် ယအဲၣ်ဒိးတဲပၠးသုတခါခါ ပခိၣ်ပနၢ်နီၤ ပှၤတနီၤနီၤတဲဝဲလၢခိၣ်နၢ်အိၣ်ဒံးအဃိန့ၣ် ယအဲၣ်ဒိးတဲပၠးထီၣ်ပၠးတဟါညါအံၤတၢ်လီၤ. ပခိၣ်နၢ်မ့ၢ်အိၣ်န့ၣ် တၢ်ဂ့ၢ်ကျါစ့ဝဲကဘၣ်သ့ ကဘၣ်စ့လၢကညီကီၢ်ပူၤ, လၢတကပၤဒီးတကပၤတၢ်ဂ့ၢ်ဒိၣ်မ့ၢ်ဟဲအိၣ်ထီၣ်သး မ့ၢ်ဟဲကဲထီၣ်သးလံဟီဒုန့ၣ် စ့လိာ်သးမ့ၢ်တန့ၢ် ထံၣ်လိာ်သးမးမ့ၢ်တဘူၣ် ဒ်သိးကီၢ်တဘ့ၣ်တဘ့ၣ်ခါ ပဟဲအိၣ်ကီၢ်ကျါအံၤ တၢ်ဒုးတၢ်ယၤကဲထီၣ်သ့ၣ်တဖၣ်အံၤ သုတထံၣ်ယၤ, ယကတဲဘၣ်သု, သုထံၣ်ဧါ ယကတဲဘၣ်သု. အဝဲသ့ၣ်ခီပညီန့ၣ် အတၢ်ဂ့ၢ်တၢ်ကျိၤန့ၣ် ဒ်အဝဲတဖုဒီးတဖုန့ၣ် အဒုးလိာ်သး ယၤတၢ်န့ၣ် အဝဲပှၤလၢအကျဲၤတၢ်ကျါန့ၣ် အိၣ်လီၤဆီလီၤနထံၣ်ဧါ ဒ်န့ၣ်. အဒိတဖုဒီးတဖုပတဲဒၣ်ဒိန့ၣ် ဒ်သိးအဝဲကပတုာ်တၢ်ခါဂ့ၤဂ့ၤ ကဘၣ်မၤတၢ်တခါဂ့ၤတခါဂ့ၤန့ၣ် ခီပညီန့ၣ် အတမၤဝဲလၢအကီၢ်ပူၤဘၣ် ဒ်ဟးမၤလၢပှၤကီၢ်လၢအဂၤတဘ့ၣ် ဟဲထံၣ်လိာ်သး ကိးထံၣ်လိာ်သးအဖှိၣ်န့ၣ် ဒ်သိးပဝဲဒၣ်ဟီဒုန့ၣ် ဒ်သိးယိၤကိးအိၣ်ဖှိၣ်သုဟီဒုန့ၣ် ကိးထံၣ်သုဟီဒုန့ၣ် တဂ့ၤဝဲယတတဲဘၣ်နီၤ. ပှၤတဖုဒီးတဖုတဂၤဒီးတဂၤ ပတဲဒၣ်အဒိလီၤ နၢ်ပၢၢ်သးမ့ၢ်တသ့ဘၣ်ဟီန့ၣ် လၢပကညီကီၢ်ပူၤအိၣ်ဖှိၣ်ထံၣ်လိာ်သးတဘူၣ်ဘၣ် တၢ်ဘံၣ်တၢ်ဘၢတအိၣ်ဘၣ်အဃိန့ၣ် လဲၤအိၣ်ဖှိၣ်လၢပှၤထံပှၤကီၢ်ယၤန့ၣ် အသ့တၢ်ခါန့ၣ် ယနၢ်ပၢၢ် တၢ်န့ၣ် ကၠီဒိၣ်နၢ်ပၢၢ် ကၠီဒိၣ်မးကၠီနၢ်ပၢၢ်တၢ်ခါန့ၣ် ကၠီဒိၣ်တတဲနီတမံၤဘၣ်. ကၠီဒိၣ်တဲဝဲတထံၣ်လၢ ကရၢမိၢ်ပှၢ်တအါထီၣ်အကီၢ်ပူၤနီတစဲးဘၣ်ဒီး တၢ်ဂ့ၢ်ဝဲအံၤတအဲၣ်ဒိးဖြေရှင်းဝဲဘၣ်ဘၣ်. တၢ်တခါအံၤပအဲၣ်ဒိးသ့ၣ်ညါ နာ်က့အိၣ်လၢပနၢ်ဟူ ပဒိၣ်အဲၣ်နၤသ့ၣ်တဖၣ်ဒီး ဖိလ့သ့ၣ်တဖၣ်အါထီၣ်ကီၢ်ပူၤလၢပကိးထံကိးထံဒ်န့ၣ် မ့ၢ်ယၢ်ဘူး တၢ်တခါန့ၣ် အတန့ၢ်ဘၣ်. တၢ်မၤန့ၣ်ဝဲတမၤဝဲဒ်န့ၣ်ဘၣ်. တၢ်လၢသးပှၢ်တၢ်မၤန့ၣ် တၢ်လၢသးပှၢ်တၢ်မၤန့ၣ် ကဘၣ်လဲၤဒ်သိးသးပှၢ်, ဖိသၣ်တၢ်မၤန့ၣ် ကဘၣ်လဲၤဒ်သိးဖိသၣ်, တဒ်သိးဘၣ် တလိၤပီဘၣ်. နသုလဲၤဒုးပီဒ်န့ၣ် အတကဲထီၣ်ဘၣ်, ပှဲၤန့ၣ်တကဲထီၣ်သ့ဘၣ်. အဃိန့ၣ်သုးက့လွံၢ် အပဒိၣ်အိၣ်, အသုးက့ခိၣ်အိၣ်, တၢ်ဂ့ၢ်ဝဲကဲထီၣ်သးလံ. သုအိၣ်တကိးသုတဲတသ့ဘၣ်တမ့ၢ်ယၤ သုထဲတန့ၢ်ဘၣ်, တၢ်ဖီခိၣ်ကဘၣ်အိၣ်, တၢ်ဖီခိၣ်ကျါန့ၣ် ဘၣ်မနုၤလဲၣ်, ပှၤပာ်လီၤလဲၣ်ဟါ, ဘၣ်မနုၤအကဲခိၣ်ကဲနၢ်လဲၣ်, တၢ်ဖီခိၣ်ဒူၣ်န့ၣ်, တၢ်ဖီခိၣ်ကဘၣ်လဲၤမၤန့ၢ်သုတၢ်ကျါန့ၣ် မ့ၢ်သုတၢ်န့ၣ် သုတၢ်ဒူၣ်အံၤ သုနၢ်ပၢၢ်ဧါ, အဂ့ၢ်အကျိၤအကျိၤအကျဲဒူၣ်အံၤ မ့ၢ်သုသ့ၣ်ညါယၤတၢ်အံၤ, သုဒ်သိးဖိလ့သ့ၣ်ကျါ ထီၣ်တုၤလၢသုးက့ခိၣ်လံန့ၣ်မ့ၢ်, သုးက့ခိၣ်န့ၣ် ကဘၣ်ပၢပြးတၢ်ဒ်လဲၣ်, အဖိလံၤအိၣ်ပှဲၤဂၤလဲၣ်, ကဟဲပိာ်ထွဲထီၣ်ခံတစဲးဖိ, လၢတၢ်အိၣ်ဖှိၣ်ပူၤန့ၣ်ခဲ ယနၢ်ဟူပှၤတဲထီၣ်ဝဲဒၣ်လၢ ဖိလ့တဲဝဲဒၣ်လၢ သုးက့လွံၢ်ပူၤတၢ်ဂ့ၢ်ကဲထီၣ်သးန့ၣ် သးတသ့ၣ်ညါတၢ်နီတမံၤဘၣ် တဲဝဲဒၣ်, သးတကျၢၤဘၣ် တဲဝဲဒၣ်. အဃိန့ၣ် စီၤမၤကတဲပၠးနၤ, စီၤမၤကတဲပၠးနၤ ဒဲးထိ ကိၢ်ထီၣ်ယ့, ဝံသးစူၤ, ဘၣ်နီတမံၤဘၣ်. စီၤမၤကတဲပၠးနၤ, နဝဲအံၤ ယထံၣ်နၤဖျါကြၢးကျါလၢ သုးက့ခိၣ်ပတီၢ် နဖီၣ်တန့ၢ်ဘၣ် ယကတဲပၠးနၤ. နသုးက့လွံၢ်တဘ့ၣ် နကဲသုးက့ခိၣ်, နသုးရ့ၣ်အိၣ်ပှဲၤရ့ၣ်, နသုးကျိၤအိၣ်ပှဲၤဘိ, နသုးဒ့အိၣ်ပှဲၤဒ့, သုးယဲၢ်အိၣ်ပှဲၤယဲၢ်, နတနၢ်ပၢၢ်ဘၣ်နၤ ယသ့ၣ်ညါ. နမ့ၢ်နၢ်ပၢၢ်န့ၣ် နကၠီကတဲပၠးနၤ, နကဲသုးက့လွံၢ်သုးက့ခိၣ်, တၢ်ဂ့ၢ်ကဲထီၣ်သးမ့ၢ်နပှၤဟးဖီၣ်န့ၢ်ပှၤကညီဟီဧါ, မ့တမ့ၢ်မ့ၢ်သုမၤသံလံဟီဧါ, မ့တမ့ၢ်မ့ၢ်သုမၤဒ်လဲၣ်ဟီလဲၣ်လီၤန့ၣ် နတသ့ၣ်ညါနကဲသုးက့ခိၣ်ဒ်လဲၣ်. နကဲသုးက့ခိၣ်ဒီးတၢ်ဒ်န့ၣ် နတသ့ၣ်ညါဒ်လဲၣ်. နဖိန့ၣ်လဲၤဖီၣ်ကဘၣ်တုၤလၢနအိၣ်တၢ်ဂ့ၢ်ကျါန့ၣ် မ့ၢ်သ့ဘၣ်တၢ်နဲၣ်လီၤ နကဘၣ်ဟဲလၢနၤနီၢ်ဆိဒံး. ဟဲ ဖိလံၤသ့ၣ်, ဟဲ, သုးဒ့သုးဒ့ခိၣ်, တၢ်ဂ့ၢ်ကျါလဲၤဖီၣ်တယၤဖဲန့ၣ် မၤပြးပြးပြး, မ့ၢ်သ့ဘၣ်ကဘၣ်ဟဲလၢနၤ, အမ့ၢ်ဝံၤန့ၣ်ကဘၣ်ဝံၤဒၣ်လၢနၤ, အကဲထီၣ်သးအီၤကဲထီၣ်သးလံ နတသ့ၣ်ညါဘၣ်န့ၣ်, မ့ၢ်မ့ၢ်သိးနမၤဝံၤတၢ်မံၤလီၤနၤအံၤ. ဘျီကွၢ်ဒီးလၢနပဒိၣ်, နကီၢ်ရ့ၣ်ခိၣ်ဒီးတဂၤ လၢသုရဲၣ်ကျဲၤတၢ်ဖီခိၣ်န့ၣ် တဲဝဲသးတသ့ၣ်ညါဒီး တဲဝဲဒၣ်, သးနၢ်တပၢၢ်ဘၣ် သးတသ့ၣ်ညါဘၣ် ပှၤမၤတၢ်ဒ်အံၤ, မၤထီၣ်ကဒီးလံဧါ တဲဝဲ နကနၣ်ကွၢ်န့ၣ်. အဃိသုတၢ်ဂ့ၢ်ဝဲအံၤန့ၣ် ယဆိကမိၣ်သုနၢ်တပၢၢ်ဘၣ် သုတကျၢၤဘၣ် သုတၢ်ကျါ ယသ့ၣ်ညါလံ. တၢ်လၢတၢ်ဖံးတၢ်မၤန့ၣ် အိၣ်ဝဲဒၣ်အတကွီၢ်, စီၤဘိမါကတဲပၠးသု, တၢ်ဖံးတၢ်မၤအတကွီၢ်န့ၣ် စံးတၢ်န့ၣ်, နမ့ၢ်နၢ်မ့ၢ်, နကနၣ်မ့ၢ်ကျၢၤ နနၢ်မ့ၢ်ပၢၢ်မး နမၤတၢ်န့ၣ် အဝဲအကျိၤအကျဲလဲၣ် ပှၤတဲဝဲဒၣ်. နတၢ်ဝဲအံၤန့ၣ် နနၢ်တပၢၢ်ဘၣ် ယသ့ၣ်ညါလံ. နဖီၣ်တန့ၢ်ဘၣ် နဖီၣ်သုးက့ခိၣ်တန့ၢ်ဘၣ်နၤန့ၣ်, ခီပညီနသုးအိၣ်စါလဲၣ် နတသ့ၣ်ညါဘၣ်. ယဆိကမိၣ်မ့ၢ်တကမၣ်ဘၣ်နၤဝဲအံၤန့ၣ်, နသုးအိၣ်စါလဲၣ်, နသုးလၢအခီၣ်တိၢ်န့ၣ်အိၣ်ပှဲၤဂၤ, နတသ့ၣ်ညါဘၣ်နၤ ယဒွးဘၣ်လံ အဆိက့အိၣ်ပှဲၤဂၤ, နသုးက့ပူၤတၢ်ဆါဟံၣ်အိၣ်ပှဲၤဖျၢၣ်, ကသံၣ်သရၣ်အိၣ်ပှဲၤဂၤ နတသ့ၣ်ညါဘၣ်နၤ ယဒွးဘၣ်. မၤဝံၤတၢ်မံၤ, စးကိးမံၤလ့, အိၣ်မူန့ၣ်ဃၢဟီၣ်ခိၣ်တၢ်ကျါအံၤ ပှၤတဲဝဲဒၣ်, အိၣ်မူဃၢဟီၣ်ခိၣ်, အိၣ်မူန့ၣ် တံာ်တာ်လၢဘၣ်အီၣ်မ့ၤ, ဘၣ်ပျဲအိၣ်ဘှံးဝံၤတၢ်ကျါအံၤ. အဃိန့ၣ် တဘျီခါယတဲပာ်အိၣ်လံ, တမ့ၢ်ယတဲဆါ KNU, ယတဲဆါ KNLA တမ့ၢ်ဘၣ်နီၤ, ကနၣ်မ့ၢ်ထံတၢ်ဝ့ၤဖးတခါအံၤန့ၣ်, တၢ်ပၢတၢ်ပြးစံးတၢ်န့ၣ် နပၢပြးတၢ်မ့ၢ်တဘၣ်ဒီး နနၢ်မ့ၢ်တပၢၢ်ဘၣ်န့ၣ် အကမၣ်သ့ အကမၣ်သ့, တၢ်မၤခါယကတဲပၠးသု. အဃိဒီးသုကဘၣ်နၢ်ပၢၢ်တၢ်အကျိၤအကျဲ. အအံၤပှၤသံကွၢ်နၤတၢ်ဂ့ၢ်ကဲထီၣ်သးလၢနကီၢ်ရ့ၣ်ပူၤ, လၢနကီၢ်ရ့ၣ်ပူၤ လၢနသုးက့ပူၤ, နတနၢ်ပၢၢ်ဘၣ် နတသ့ၣ်ညါဘၣ် နတဲတၢ်န့ၣ် နကနၣ်ကွၢ်, နက့ၤကွၢ်လီၤကွၢ် မဲၢ်ထံကျါပူၤန့ၣ် တၢ်တဲလၢနတဲတၢ်ဖျၢၣ် နက့ၤကွၢ်လီၤကွၢ်, ဖိလ့ ဖိလ့ နတဲတၢ်အဘၣ် နက့ၤကွၢ်လီၤကွၢ်နဂီၢ်န့ၣ် ဝံၤဘျီဒုဒီး လၢခံသီၣ်ထီၣ်ဒီးလၢယလီၤလဲၣ် နပှၤဒီးနထဲ ယပှၤဒီးယထဲ, နသုတဘၣ်ဟးထီၣ်ဆိ နီၢ်ဖုနီၢ်ဂၤဒဲးတဂ့ၤ. ယဆိကမိၣ်မ့ၢ်တကမၣ်ဘၣ်ဒုးလၢပ KTLA တပၤဒုး သုးခိၣ်ကျၢၢ်နၢၤဒါမၠးန့ၣ် ယတဲဒၣ်န့ၣ်တဘျီလံမး ယဆိကမိၣ်ယကကၠိစါတဲဒ်တၢ်တဘျီဒံး, ယဆိကမိၣ်ပသုးခိၣ်နၢၤဒါမၠးဒုး မ့ၢ်ဘၣ်ဃးတၢ်တခါအံၤလီၤဒုး အဖိလံၤသ့ၣ်တဖၣ်န့ၣ် ယဆိကမိၣ်ပှၤမၤဘ့ၣ်ဘျုးအီၤ ပှၤမၤဝ့ၤဝီၤ မ့ၢ်တအိၣ်ဘၣ်ဒုး ယဆိကမိၣ်ဒုး အကကဲထီၣ်သးဒုး တမ့ၢ်လၢယအိၣ်လၢအဝဲအိၣ်တကယၤပှဲၤပှဲၤ ယတဲတမ့ၢ်ဘၣ်, ယဆိကမိၣ်အကဲထီၣ်သးတသ့ဘၣ်, ပှၤမ့ၢ်တဟဲခွဲးစိာ်ဘၣ်န့ၣ်, အဃိန့ၣ် အဒိးသန့ၤသးတခါ ကၠီပိာ်မါကတဲပၠးသု တၢ်လၢပမၤတၢ်အံၤန့ၣ် ပမၤတၢ်သ့ကိးဂၤဒဲးလီၤ ယကတဲပၠးသု, တဂၤလၢပသနၢၣ်န့ၣ်မၤတခီ, သုကဘၣ်မၤဒ်န့ၣ်မးသုတၢ်န့ၣ်အဂ့ၤထီၣ်ကအိၣ် ယကဟ့ၣ်ကူၣ်သုတစဲးဖိ တၢ်မၤဂ့ၤအိၣ်န့ၣ် တၢ်မၤအၢအိၣ်ဘၣ် တဲဝဲဒၣ်မ့ၢ် ယကဟ့ၣ်ကူၣ်သုတစဲးဖိ, ယတၢ်ဟ့ၣ်ကူၣ်ခါမ့ၢ်ဘၣ်တဟံး မ့ၢ်တဘၣ်ဘၣ်န့ၣ် တၢ်ဂ့ၤယတၢ်ဟီတဘၣ်နီတမံၤဘၣ်. ခီပညီန့ၣ် သုးက့လွံၢ်သုးဒီးသုးက့လွံၢ်အသုး, KNU သုးဒီး KNU အဝဲဒၣ် ဂၢၤသးသုးဒီးဂၢၤသးသုးဂ့ၤ, KNDO KNDO ဂ့ၤနီၤ ပတဲဒိ KTLA KTLA ဂ့ၤ, တဂၤလၢသနၢၣ်န့ၣ် သုမၤသကိး သုဖီၣ်လိာ်သးစုန့ၣ် သုမၤတခီတဘၣ်နီတမံၤဘၣ်. အဒိန့ၣ် KNLA ကလဲၤခးတၢ် ကလဲၤထီၣ်တၢ်တခါခါအံၤ ပတဲဒိဒီးကလဲၤဒီးအကျိာ်, အဝဲလၢ KTLA ဒီး မ့ၢ်မၤမ့ၢ်သ့မ့ၢ်န့ၢ်ဒီးကမၤဒီးအကျိာ် KNDO ပီသုပီသး မ့ၢ်န့ၣ်သုပီသုမၤသကိး, မၤသကိးဆိတၢ်တခါန့ၣ်, သုမၤသကိးတခါန့ၣ် မ့ၢ်အိၣ်ခ့ဝံၤလံမးန့ၣ်, လၢခံမးလီၤ သုတၢ်တဲလၢပံပၢ်ကအိၣ်တၢ်ဂ့ၢ်ခါန့ၣ် တဲလၢခံ, တၢ်ခါန့ၣ်န့ၣ် အတဘၣ်နီတမံၤဘၣ်, ယဆိကမိၣ်တၢ်ခါန့ၣ် တၢ်ကီတၢ်ခဲတအိၣ်ဘၣ်. နာ်က့န့ၣ် ခီပညီ ကလုာ်ဒီးတကလုာ်ဒုးကဘၣ်အိၣ်တခါလီၤဒီး အမ့ၢ်ယနၢ်ပၢၢ်တၢ်ခါန့ၣ် သုတဘၣ်တဲယၤတဂ့ၤ ယနၢ်ပၢၢ်, ယနၢ်ပၢၢ်တၢ်ဟီ, နာ်က့သုတၢ်အံၤန့ၣ် လီၤဂာ်လၢသုဖီၣ်လိာ်သးဆိ သုစုခါန့ၣ် အတန့ၢ်ဘၣ်ဟီ, အတန့ၢ်ဘၣ်အဃိန့ၣ် တၢ်ဂ့ၢ်ကျါကဲထီၣ်, နထံၣ်ဧါ. အဒိန့ၣ် ပတဲဒိသုးက့လွံၢ် ပ KTLA က့ၤအိၣ်ဘူးနၤဖဲနာ်က့န့ၣ် အမ့ၢ်တမၤစိၤမၤစဲၤတၢ်ဘၣ် ပတဲဒိအိၣ်ဝဲသ့လီၤ, သုပျဲအိၣ်အီၤတဘၣ်နီတမံၤဘၣ်. ဒီးပယီၤဒုၣ်ဒါသ့ၣ်တဖၣ် မီၤစိရိၤဝါဃံသ့ၣ်တဖၣ် ဟဲမ့ၢ်တဘၣ်က့ၤမ့ၢ်တဘၣ် ပတဲတၢ်ဒိဒီး အတၢ်မၤမ့ၢ်အိၣ်ဒီးကမၤဝဲန့ၣ်တကပၤဒၣ်, သုဝဲသုတၢ်မၤအိၣ်ဒီးသုမၤတကပၤဒၣ်ဘၣ်လီၤ, မၤစၢၤလိာ်သးဂၤခါခါခါ ဂၤမံၤဂၤမံၤ သုကဘၣ်မၤဒ်န့ၣ် ဂၤပာ်ဂၤပာ်ဂၤပာ်, မၤသကိးဟီ, လဲၤသကိးဟီ ဆဲးထူသကိးဟီ တဘၣ်နီတမံၤဘၣ်. လၢခံမးအိၣ်ခံမးလီၤ ခီပညီန့ၣ် တၢ်ဂ့ၢ်တၢ်ကျိၤလၢပံပၢ်ကအိၣ်တၢ်ဂ့ၢ်ခါန့ၣ် သုက့ၤတဲအံၤလၢခံ, သုကဘၣ်မၤဒ်န့ၣ် အန့ၣ်မးသုတၢ်ဂ့ၤထီၣ်အိၣ် အအံၤနကွၢ်သီၣ်ထီၣ်လံနီၤ အံၤခါန့ၣ် နပှၤနထဲ ယပှၤယထဲ ကဲထီၣ်သးလၢ ကဲထီၣ်သးနပှၤယပှၤဒံးဧါ, ကဲထီၣ်သးခံကပၤသၢကပၤလံသုတၢ်န့ၣ်, အဃိန့ၣ် ဒ်သိးသုတၢ်အိၣ်မူကျါ သုမ့ၢ်စဲးအိၣ်မူဒ်အံၤလီၤန့ၣ် နသုသုးန့ၣ်လ့ၤတက့ၢ် က့ၤပာ်ဖှိၣ်သးတန့ၢ်တညီလၢၤဘၣ် သုသ့ၣ်ညါ ဝံၤလီၤနသုခိၣ်သုနၢ်ဒီးတကျါဒီး အဖံးတၢ်မၤတၢ်န့ၣ် အသီၣ်အမံၤအသၣ်မနၤ သီၣ်ထီၣ်ဒီဒူၣ်ဒီထၢလံလၢအဒဂ့ၤတဝါဝဲန့ၣ်, ဒီးအဖံးမၤတၢ်ဒီးအဖီၣ်အသးစုဒီးကလုာ်ဂၤမနုၤမတၤန့ၣ် အသီၣ်ထီၣ်ရၤမးသုပှၤန့ၣ်, ပှၤတအဲၣ်ဒိးတဲသုဘၣ် နၢ်ပၢၢ်ပှၤ တမ့ၢ်ပတဲဟးဂီၤသုဘၣ်, သုကဘၣ်သ့ၣ်ညါတၢ်ဂ့ၢ်ကျါအံၤ ယကတဲပၠးသု အခါခါအံၤ ပကတဲတၢ်အဒိလီၤ ခါအံၤ အဒိတမ့ၢ်ဘၣ်တပှၢ်တၢၢ်လီၤ. ခဲတၢ်ဂ့ၢ်တၢ်ကျိၤမ့ၢ်ဟဲအိၣ်ထီၣ်တခါလံ KNU ကျါအံၤ အဝဲအကျဲအကျိၤကမၣ်ကၠီလံဒ်အံၤဒံးဘၣ်န့ၣ် သုကဘျးကိးဂၤဒဲးလီၤ. ပှၤကပူၤဖျဲးန့ၣ်အိၣ်တဂၤလီၤ သုသ့ၣ်ညါန့ၣ်. အန့ၣ်ပမ့ၢ်တဲဒ်အံၤ သုကနၣ်တမုာ်ဘၣ်. သုကတဲလၢပတဲဂ့ၤတဲဝါသုးကျိၤနၢၤဒါ အတမ့ၢ်ဘၣ်. သုကဘၣ်ကွၢ်ဒီးအကျိၤကျဲတၢ်ဖံးတၢ်မၤ, နသုမၤတၢ်န့ၣ်အကျိၤကျဲဂ့ၤဆံးဒိၣ်လဲၣ်, သုကျဲန့ၣ်အပျီဆံးရၤလဲၣ်, သုကဘၣ်က့ၤကွၢ်က့ၤသုကျဲတကျါန့ၣ် ယကတဲပၠးသု ကွၢ်က့ၤသုတၢ်မၤဖီခိၣ်န့ၣ်အလဲၤသးဒ်လဲၣ်, သုတၢ်မၤအပတီၢ်အိၣ်ဒ်လဲၣ်, သုကဘၣ်က့ၤကွၢ်ထံကွၢ်ဆးက့ၤသုတၢ်မၤအပတီၢ်, တၢ်လၢတၢ်ဖံးတၢ်မၤန့ၣ်အိၣ်ဝဲဒၣ်အပတီၢ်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 တယၤ, ဒ်သိးကၠိန့ၣ် ပှၤထီၣ်တတီၤဝံၤခံတီၤခံတီၤဝံၤသၢတီၤန့ၣ်တယၤ အိၣ်အပတီၢ်ပတီၢ်, အဃိန့ၣ်သုတၢ်ဖံးတၢ်မၤသုတၢ်လဲၤကျဲန့ၣ် သုပတီၢ်န့ၣ်အိၣ်ဒ်လဲၣ်, ပအဲၣ်ဒိးသ့ၣ်ညါတၢ်တခါန့ၣ် ကွၢ်ထံကွၢ်ဆးက့ၤသုတၢ်မၤဖီခိၣ်န့ၣ် သုမ့ၢ်တမၤဒ်န့ၣ်ဝဲန့ၣ် ခါခါန့ၣ် သုမၤနီၢ်ခါန့ၣ် ယကိးအိၣ်ဖှိၣ်ဒီးသုဝံၤလံသုတဲဒၣ်, တဂၤနပှၤတဂၤယပှၤဘၣ်ထဲအံၤဘၣ်ထဲအံၤဒ်န့ၣ်, အဃိန့ၣ်လၢသုးက့လွံၢ်ဖိဒံဖိသၣ်ဖိသ့ၣ်တဖၣ်န့ၣ် ကိးပသူကိးပတီၤန့ၣ် အဝဲ ဘ့ၣ်လီၤဆ့ကၤန့ၣ် ခးကျိဒီးကျိတပျၢ်ဘၣ်န့ၣ် အိၣ်အါမးပထံၣ်န့ၣ် ပသ့ၣ်ညါမး ပတအဲၣ်ဒိးတဲလၢၤဘၣ်. ယဆိကမိၣ်ပှၤဒူၣ်န့ၣ်မ့ၢ်အကျိန့ၣ် ယဃ့ၢ်လီၤပၠးန့ၣ်လၢမဲာ်ညါခါအံၤ လၢကၠီပျီမ့ၢ်က့ၤထီထီၣ်ဝဲကဘၣ် အိၣ်ထံၣ်ဒံး ယကွၢ်လၢအပၢ်အိၣ်န့ၣ် အန့ၣ်အသုးခိၣ်လံနီၤ န့ၣ်သုးခိၣ် ကိးလီၤသးန့ၣ်သုးခိၣ်, ယၤအံၤသုးခိၣ်နီၤ ဘိကၠါဘိမနုၤတဲဝဲဒၣ် အလဲၤဘ့ၣ်လီၤဆ့ကၤ အလဲၤထီၣ်ခးကျိန့ၣ် သုထံၣ်ဧါ သုကွၢ်ကွၢ်တၢ်တခါန့ၣ် အကျိန့ၣ် အခးဝဲခံထံၣ်သၢထံၣ်လီၤ အံၤအရၤတခိၣ်န့ၣ် အခးကျိမးန့ၣ် အအံၤခွံမ့ၢ်တပၣ် အမံၤကစ့မးတပၣ်ဘၣ် နကွၢ်ကွၢ်န့ၣ်ဒ်ဧါ, ဝံၤလီၤ အဃ့ထီၣ်ဝဲဒၣ်ကျိဆၣ်ဒၢတၢ်ဖီလာ်ဒီး ဟ့ၣ်လီၤသးတဘ့ၣ် ဝဲဟ့ၣ်လီၤတဘ့ၣ်လဲၤခးဒီး ခးဒီးတထံၣ်ကထံၣ်အကျိခိၣ်န့ၣ် တပျၢ်လီၤဘၣ်ဒ်ဧါ ဆဲးထီၣ်ဝဲတန့ၢ်ဘၣ် အက့ၤလီၤလၢစဲးသးအံၤမၠီပူၤန့ၣ် တၢ်တခိၣ်တပျၢ်လၢၤတဲဝဲဒၣ်, အန့ၣ်အနီၢ်နီၢ်န့ၣ် အမ့မ့ၢ်လၢပှၤလၢအကူၣ်ဘၣ်ကူၣ်သ့ ပှၤလၢအနၢ်ပၢၢ်တၢ်န့ၣ် တကြၢးတဲတၢ်ဒ်န့ၣ်ဘၣ်. မ့မ့ၢ်တၢ်မဲာ်ညါ နကျိခိၣ်တပျၢ်လၢၤဘၣ် နကျိခိၣ်ဆဲးပၢၢ်ဘုးတၢ် နတဲဒ်န့ၣ် ပယီၤမ့ၢ်သ့ၣ်ညါ ပယီၤဒီးကိးသမူနကိးပြးဘျီဃီလီၤ သုသ့ၣ်ညါတၢ်ဂ့ၢ်ဝဲန့ၣ် ကးလၢစီၤမါ, စီၤမါသ့ၣ်ညါဝဲတၢ်ကျါန့ၣ် သုသ့ၣ်ညါ ဖိသၣ်ဒိၣ်ဖဲမီၤမဟါဆဲးဖးဒိၣ်သး ယကဃ့ၢ်လီၤပၠးကျိ ဒီခိၣ် ဒ်သိးပှၤကျါအံၤ မုၢ်ဆါအီၤတဲ လၢမုၢ်နၤဟီန့ၣ် ပြး ပြး တလိၣ်တဲတနီတမံၤဘၣ်. ဖိသၣ်ကျါန့ၣ် ယကွၢ်လၢအပၢ်န့ၣ် မုၢ်ဆါခီမး ယကဃ့ၢ်လီၤန့ၣ် အကၠီပလ့ကရ့ ယမ့ၢ်ထီထီၣ်နထီဘၣ်ကဘၣ်အိၣ်ထံၣ်ဒံး, ယဘၣ်ယိၣ်ဒိၣ်ကတၢၢ်တခါန့ၣ် ယကွၢ်လၢ အဆၢထၢၣ်ခးကျိအပတီၢ်န့ၣ် ဘ့ၣ်လီၤပၠးတဆံကၤ ခးပၠးတကျိန့ၣ် တၢ်တၢ်န့ၣ် အဟိးပၠးဒ်အံၤဒီး ဝဲပကပျၢ်ပၠးန့ၣ် တကပၤလီၤ ပတဟိးနီတစဲးဘၣ်ဒ်သိးပှၤအံၤ, ထါထါထါန့ၣ် ပမၤပၠးနၤ, အံၤအရၤပကၠီၣ်ဒံးပခးဒံးလီၤ, စုတခီန့ၣ်လီၤဒ်သိးပှၤကျါ အဃိဒီးပကွၢ်တၢ်ကျါအံၤ တဘျဲစုဘျဲဃီဘၣ် ပသ့ၣ်ညါမး. နာ်က့ အဝဲသ့ၣ်ဒိၣ်အီၤလၢခံန့ၣ် မ့ၢ်ဖံးမၤနီၤလၢကညီကလုာ်အဂီၢ်န့ၣ် လၢပှၤအါဂၤအဂီၢ်န့ၣ် တလိၣ်ဘၣ်. ပဆီၣ်ထွဲသ့တဘၣ်နီတမံၤဘၣ်. ပနၢ်ပၢၢ်တၢ်တၢ်ကျါဒ်သိးပှၤကျါအံၤန့ၣ်. အဃိန့ၣ် နာ်က့ပကွၢ်ဖျါန့ၣ်တဘျးပဒီးဘၣ်လီၤ. အကျိဘုးတၢ်တဲပၠးထီၣ်ဝဲလၢပှၤမဲာ်ညါ, ဘျီယၢထီၣ်ဝဲတန့ၢ်လီၤ အယၤရၤအဃိန့ၣ် နကွၢ်မး, ပကွၢ်ဘျးလီၤန့ၣ် တၢ်သ့တၢ်ဘၣ်အိၣ်မနုၤလဲၣ်တၢ်န့ၣ် တၢ်ကျါအံၤ, အန့ၣ်အကိးလီၤသးသုးခိၣ်သုးနၢ် ပတတဲဘၣ် ပမ့ၢ်တဲန့ၣ် ကဒဲကဒဲကဲလၢပက့ၤတဲဆါလီၤပသး ပတတဲလၢၤဘၣ်တၢ်တကျါအံၤန့ၣ်. အဃိန့ၣ် ပကက့ၤစဲးက့ၤ ဖိလ့န့ၣ် သုးက့လွံၢ်န့ၣ် တၢ်ဂ့ၢ်ကဲထီၣ်သး, မ့ၢ်ပှၤဖီၣ်ပှၤ ပှၤမၤသံလံဧါ အိၣ်ဒံးဧါန့ၣ် သးတသ့ၣ်ညါဘၣ်, သးတကျၢၤဘၣ် တဲလီၤသးန့ၣ် အကိာ်ပူၤန့ၣ် ဒီးပှၤဆၢသံအဒီဒူၣ်ယၤ ကကဲမၤသးလီၤ. နကဲသုးက့ခိၣ်ဒီတဂၤ နတၢ်တဲဟးထီၣ်ဒ်သိးပှၤဖိသၣ်ယၤအံၤဒုး ပှၤဆၢလီၤလိၤ ပှၤဆၢသံတၢ်ဟီ အဝဲန့ၣ်ဒုး ပှၤအါဂၤပှၤကနၣ်တမုာ်ဘၣ်မး တၢ်ခါန့ၣ် နကဲသုးက့ခိၣ် နတသ့ၣ်ညါလၢၤဘၣ် ခီပညီတအိၣ်ဘၣ်တခါန့ၣ် နကဲသုးက့ခိၣ် နကဲသုးက့ခိၣ် တၢ်ဂ့ၢ်ကဲထီၣ်သးသုးက့ပူၤ နတသ့ၣ်ညါဘၣ်. သုးက့တၢ်ဂ့ၢ်ကဲထီၣ်သး လီၢ်ခၢၣ်သးတလဲၤဖံးစ့ဘၣ်, သုတဲလီၢ်ခၢၣ်သးခိၣ်နၢ်အိၣ်, တၢ်ကျါက့ၤကနၣ်က့ၤနီၤ ယတဲတၢ်ကျါက့ၤကနၣ်အံၤမ့ၢ်ထံထံ ဝံၤလီၤန့ၣ် ပနၢ်ဟူဒီး ပသုးခိၣ်ကျၢၢ်နၢၤဒါတဲထီၣ်ဝဲဒၣ် လၢအဝဲဒၣ်တဂၤ နတဲထီၣ်ဝဲန့ၣ် တဲဝဲဒၣ်အတူၢ်လိာ်ဝဲ လၢမ့ၢ်သိးဖိလ့တၢ်တဲထီၣ်န့ၣ် တတူၢ်လိာ်ဘၣ် နတဲဝဲန့ၣ် ရှဲလံ အဝဲန့ၣ် မ့ၢ်အဝဲကစၢ်ဒုး အနီၢ်နီၢ်နမးန့ၣ် တၢ်အိၣ်ဖှိၣ်အိၣ်တဝဲတဆၢလဲၤဘၣ် အဝဲကစၢ်န့ၣ်ဟ့ၣ်လီၤသးလဲၤနထံဧါ. အန့ၣ်သုကထံၣ်ဒ်လၢပှၤတဂ့ၤဘၣ် ပှၤအၢသုကထံၣ်ဒံးဧါတၢ်န့ၣ် အကစၢ်လဲၤမးလၢအကစၢ်န့ၣ်နထံဧါန့ၣ် အန့ၣ်တၢ်တဲမ့ၢ်အိၣ်န့ၣ် သုမ့ၢ်အဲၣ်ဒိးတဲသုတဲသ့လီၤမးန့ၣ် သုအဲၣ်ဒိးမၤဘၣ်တၢ်အပိၢ်စၢ်ဒ်လဲၣ် လၢကၠီပျီတလိၣ်ပာ်ခူသူၣ်ဘၣ်သုတဲသ့ အဝဲနာ်က့ဒီးခဲလၢာ်ကတဲပၠးသုဖဲန့ၣ် တၢ်ဖံးတၢ်မၤလၢကဂ့ၤထီၣ်အဂီၢ်န့ၣ် တၢ်မၤကျဲန့ၣ် ကဘၣ်အိၣ်သးဒ်အံၤ နာ်က့တချုးလၢယိၤမၤန့ၢ်ပှၤဝၤဒံးဘၣ် နာ်က့န့ၣ် ကရၢမိၢ်ပှၢ်သ့ၣ်တဖၣ်န့ၣ် အမၤဝဲသ့လီၤမး. နကွဲးထူဝ့သ့ၣ်တဖၣ်အံၤန့ၣ် အထုးကၠီမ့ၢ်ဂ့ၤန့ၣ် မၤဝဲသ့လီၤ တၢ်ကျါမၤဝဲန့ၣ်လီၤ. တန့ၢ်ဘၣ်တသ့ဘၣ်. အဃိန့ၣ် ဘၣ်ဃးလၢကရၢမိၢ်ပှၢ် အိၣ်ဧါတအိၣ်ဧါ ဒီးသုးက့လွံၢ်တၢ်ဂ့ၢ်ကဲထီၣ်သးအံၤ ယရှဲပၠးသုထဲအံၤ ယဆိကမိၣ်လၢသုကနၢ်ပၢၢ်လီၤ. ကနၣ်အီၤမ့ၢ်ထံထံ ယတၢ်ဝ့ၤဖးအံၤ တိသးအံၤ ပကညီခိၣ်နၢ်မ့ၢ်အိၣ်န့ၣ် တၢ်ဂ့ၢ်ကျါအံၤရှဲဝဲကဘၣ်သ့တသ့ဘၣ် ပှၤဘၣ်စ့န့ၢ်ပှၤ စီၤဘၣ်အူကၠံတဲပာ်တၢ်ကတိၤအိၣ်လွံၢ်ထံၣ်အကျါန့ၣ် ပကစၢ်ဘူၣ်တီၤ ပကစၢ်ဘၣ်စံၣ်ညီၣ်လီၤန့ၣ်မ့ၢ်ယၤ ပှၤဂၤဟဲစံၣ်ညီၣ်န့ၢ်ပှၤတသ့ဘၣ်မ့ၢ်ယၤ အအ့ၣ်လိာ်သးစ့တသ့ ပှၤဘၣ်စ့န့ၢ်ပှၤ အန့ၣ်အလွဲသးဒီး ပကီၢ်ခိၣ်တၢ်တထံၣ်န့ၣ်လံ. ခံထံၣ်တထံၣ် ပစုကဝဲၤအိၣ်လၢပစုပူၤန့ၣ် အမ့ၢ်ယၤ က့ၤကွၢ်က့ၤတၢ်တကျါအံၤ မ့ၢ်ဒီးသုအိၣ်မူအဘၣ်လီၤသုသး က့ၤကွၢ်က့ၤ သုကမျၢၢ်သုဖိသုလံၤမ့ၢ်တဲသုန့ၣ် သုကနၣ်တမုာ်ဘၣ်. အဃိန့ၣ် ယအဲၣ်ဒိးတဲသုတဟါညါအံၤ ဘၣ်ဃးလၢတၢ်ဂ့ၢ်ခါအံၤတစဲးဖိ ဝံၤဘျီဒ်န့ၣ် အအံၤ ယဆိကမိၣ်သုကခိးကနၣ်လီၤအံၤန့ၣ် မ့ၢ်ဂၤကဟိးထီၣ်ဆိ ကဟိးထီၣ်ဆိ ယဆိကမိၣ်မ့ၢ်တကမၣ်ဘၣ်န့ၣ် တၢ်ဂ့ၢ်ဝဲအံၤ အတဝံၤဒံးဘၣ် အတကတၢၢ်ဒံးဘၣ်သုတၢ်အံၤ. အဃိန့ၣ် ဒ်သိးကကတၢၢ်န့ၣ် ယကတဲပၠးသုတထံၣ်ဒ်သိး ယဟ့ၣ်သကိးသုမုၢ်ဂီၢ်န့ၣ် ခီပညီန့ၣ် အဒိဒီး KTLA ဒီး KTLA မၤဝဲဒၣ် KTLA အကျိၤအကျဲ သုဝဲဒၣ် KNU ဒီး KNU မၤ KNU KNU မၤ မၤဟီ တဂၤလၢတၢ်မၤအိၣ်တမၤတခီ မ့ၢ်ပာ်လီၤသးမၤတၢ်ဃူဃူ မၤဆီၣ်ဖျိးပယီၤန့ၣ် မၤဃူဃူမၤဟီ လၢတၢ်တကျါသုတဲလိာ်သးလၢခံသ့လီၤမး ယတၢ်ဆိကမိၣ်မ့ၢ်နကမၤဘၣ်န့ၣ် အဒံးကးလၢတၢ်ဃူတၢ်ဖိးလီၤမး တၢ်ဃူတၢ်ဖိးမ့ၢ်အိၣ်ထီၣ်န့ၣ် တၢ်လၢအံၤကျါယဆိကမိၣ် လဲၤဂ့ၤ ကဘၣ်လဲၤဂ့ၤဒ်လဲၣ်မး အဒိန့ၣ် ခီမ့ၢ်ကဘၣ်မၤသကိးတၢ်ဒ်လဲၣ် ကဘၣ်လဲၤဂ့ၤဒ်လဲၣ်န့ၣ် သုမၤဘၣ်လီၤမး တၢ်တခါန့ၣ်န့ၣ် တၢ်တခါပဆိကမိၣ်သုထီၣ်ခိၣ်ထီၣ်နၢ် သုကဲပဒိၣ်ပပှၢ်လံ ပတကြၢးပဘၣ်တဲသုလၢၤဘၣ်မး တၢ်တခါ ကြၢးသုနၢ်ပၢၢ်လီၤမး သုဖိသုလံၤတဲသုထဲထဲအံၤန့ၣ်နီၤ အဃိန့ၣ်လၢပခိၣ်ပနၢ်အိၣ်ဧါတအိၣ်ဧါ ဒီးသုးက့လွံၢ်တၢ်ဂ့ၢ်ကဲသးခါခါန့ၣ် ယကမၤပာ်စၢၤပဝဲအံၤ ဝံၤလီၤယကလဲၤလၢတၢ်ဂ့ၢ်ကလၢာ်ကလၢာ်တခါန့ၣ် သုသ့ၣ်ညါလီၤ. တၢ်ဂ့ၢ်ကလၢာ်ကလၢာ်တခါဟီဒ်န့ၣ် အဒ်အံၤ ဒ်သိးယတဲလီၤမုၢ်ဂီၢ်ဝံၤလံ ပမ့ၢ်အိးထီၣ်ပဖိ passport ပူၤဒံးဧါ ပနၢ်ဟူပထံၣ်ဘၣ်ပှၤကညီတဲအါလိာ်သးဟီ အတဲထီၣ်တဲဘျါတၢ်အိၣ်ဒီဒူၣ်ဒံးဧါ တဘျုးလၢအဂၤ အဃိယအဲၣ်ဒိးတဲ စီၤမါအဲၣ်ဒိးတဲသုဒ်အံၤတစဲးဖိ ပကွၢ်က့ၤတကပၤလၢပကညီကီၢ် ပကညီကီၢ်ပူၤနီၤ ကီၢ်သူလ့ၤကီၢ်ပူၤ KNU ကီၢ်ပူၤဒုး တၢ်ဘျံးဘျးအီထီ ပ့ၤပိာ်ပာ်အိၣ်အါမး လၢပယီၤတကပၤပကွၢ်န့ၣ်တအိၣ်ဘၣ်. ခါခါအံၤန့ၣ် မ့ၢ် online မ့ၢ် online န့ၣ် ပမ့ၢ်တဲသုလၢခီပညီန့ၣ် ပှၤတဲလၢမ့ၢ် online န့ၣ် မ့ၢ်အအိၣ်တဆူၣ်ဘၣ်ဟီဧါ အတကဲတကီဘၣ်ဟီဧါ အကသံလီၤဟီဧါ မတၤန့ၣ်န့ၣ် သုနၢ်ဟူပယီၤတဲအဂ့ၢ်အကျိၤလၢမ့ၢ် online န့ၣ် တဂ့ၤဘၣ် မ့ၢ် online န့ၣ် ကသံလီၤဒ်အံၤဒံးဘၣ် ပတနၢ်ဟူနီတစိၤဘၣ်န့ၣ်ဧါ. လၢပဝဲဒၣ်ကညီကဒဲကဒဲကျါဟီန့ၣ် ပသီၣ်ပသဲအါထလၢတလံ ယအဲၣ်ဒိးတဲတစဲးဖိ ခီပညီဘၣ်ယၤဂ့ၤ ဘၣ်ပှၤဂုၤပှၤဂၤအံၤ ပတဲတၢ်ဒိလီၤယၤ ပတဲလိာ်သးတၢ်မ့ၢ် ဘၣ်ဘၣ်ဖုးပတီၢ်တဂၤဂၤ ပတဲတၢ်ဒိဒီး ယဃ့ကညးဘၣ်နသု. ယအဲၣ်ဒိးတဲဒ်အံၤ ပဒီပုၢ်ဝဲၢ်ယထံၣ်အိၣ်တဘျုးဂၤ လၢပိာ်မုၣ်တကပၤမ့ၢ်နီၤ လၢတၢ်ဂ့ၢ်အီၤဖဲလဲၣ်တမျိုးဖဲလဲၣ်တခါအီၤဒီး ပတတဲလၢၤဘၣ်. ခီပညီန့ၣ် ယအဲၣ်ဒိးဃ့ကညးဘၣ်လၢသုတထံၣ်လၢ ပကညီကီၢ်ပူၤဒီး လၢပသံၣ်ပသုးလၢပခိၣ်ပနၢ်တကပၤအီၤတမျိုးမ့ၢ်ဧါ, လၢပဝဲပကဲထံဖိကီၢ်ဖိနာ်က့န့ၣ် ပကဲကမျၢၢ် social media တပၤအံၤဒီး ပပၢၢ်ညါတမျိုးယါဟီဒ်န့ၣ် ဆိကမိၣ် ပတၢ်အံၤဘၣ်ဒီးကမၣ်လံ တဘၣ်လၢၤဘၣ်. အဃိန့ၣ် တဂၤဒီးတဂၤယၤ ပကကွၢ်ကပာ်လိာ်သး ပတၢ်ဒ့ၣ် ပတၢ်ကမူၤကမၣ်ဂၤစဲးဂၤစဲး အဒိ မ့မ့ၢ်ပုၢ်တဂၤပုၢ်တဂၤ မ့မ့ၢ်ဝဲၢ်တဂၤဝဲၢ်တဂၤဒီး ယတဲဒၣ်မ့ၢ်ကမၣ်စဲးဒီးဝံသးစူၤ ပဆီၣ်လီၤသကိးပသးဂၤစဲးဂၤစဲးဂၤစဲးမး အဒိ ပတဲဒိတၢ်လၢပကဲထီၣ်ပှၤကညီအံၤ ပှၤကညီတဂၤဒီးတဂၤန့ၣ် အမၤတၢ်န့ၣ် တသ့ဒ်သိးသိးဘၣ်. တနီၤနီၤကသ့အီၤလၢ တၢ်ဆါတၢ်ပှ့ၤ, တနီၤနီၤကသ့အီၤလၢတၢ်ဖီအီၣ်တ့ၤအီၣ်ဒ်, တနီၤနီၤဝဲလၢ တၢ်သ့တၢ်ဘၣ်န့ၣ် ကဟဲထီၣ်ဝဲအိၣ်အမျိုးမျိုး, တၢ်ပှ့ၤတၢ်ဆါ ကအိၣ်ဝဲအမျိုးမျိုး. ပတဲဒိတၢ်တခါလၢပမၤမ့ၢ်တန့ၢ်ဘၣ်န့ၣ် တလိၣ်မၤဘၣ်. တၢ်တခါလၢခီပညီတကြၢးလၢပယိၤန့ၢ်ဘၣ်န့ၣ် တလိၣ်ယိၤဘၣ်, တလိၣ်ယိၤန့ၢ်ဆူၣ်ဘၣ်. နယိၤန့ၢ်ဆူၣ်န့ၣ် နစုကးလီၤဘၣ်တဲဝဲ. အဃိန့ၣ်ဒီး အဒိပကတဲလိာ်သးလီၤ, မ့ၢ်ကြၢးလၢပုၢ်ဒီးအိၣ်ပုၢ်မုၣ်, မ့ၢ်ကြၢးလၢနီၢ်ကိးညီနီၢ်, ယတၢ်မဟါခါန့ၣ် ဆူၣ်စဲးဖိဒီးဝံသးစူၤယၤ, အပုၢ်တဂၤနာ်က့ မ့ၢ်ဘၣ်တဲကဒါဒီးဝဲၢ်တပၤဒီး ဝဲၢ်ဧၢ ယတၢ်ခါအံၤ အါတပျၢ်တစဲးဖိဒံး, ယဆိကမိၣ်သု သု ယမ့ၢ်တဲသုတဘၣ်ကိးဂၤမး ခီပညီပဒီပုၢ်ဝဲၢ်မုၣ်တဘျုးလၢအဂၤမး ပမ့ၢ်ဆိကမိၣ်ကွၢ်ထံက့ၤ ပတၢ်ဂ့ၢ်မး ခီပညီန့ၣ် တၢ်ဂ့ၢ်န့ၣ် တမ့ၢ်တၢ်နီတမံၤဘၣ်. တၢ်ဂ့ၢ်န့ၣ်ကဲလၢပကံၢ်ဆိဟုလၢ်ပူၤလီၤမး တမ့ၢ်လၢ ပကတဲညီလၢခွံးလိာ်လိာ်သးတသ့ဘၣ်န့ၣ် ယဆိကမိၣ်တအိၣ်ဘၣ်. ယဆိကမိၣ်သုမ့ၢ်တဲဘၣ်လီၤသုသး ပတဲတၢ်ဒိတဂၤပုၢ်တဂၤဝဲၢ်တဂၤနီၢ်တဂၤကၠီန့ၣ် သုမ့ၢ်က့ၤနၢ်ပၢၢ်လီၤသုသးန့ၣ် ယဆိကမိၣ်မ့ၢ်တၢ်ဝံၤလီၤ. လၢပအိၣ်မူဒ်အံၤ ပတဲဒၣ်ဒ်အံၤအဖီခိၣ်န့ၣ် ပှၤလၢအနံၤဘၣ်ပှၤအိၣ်မး ပှၤလၢအကွၢ်ဟုၣ်ပှၤန့ၣ်အိၣ်, ပှၤလၢအကွၢ်ဟုၣ်ပှၤဒီးအန့ၢ်ဂံၢ်န့ၢ်ဘါန့ၣ်အိၣ်ခါခါန့ၣ် အကွၢ်ဟုၣ်ပှၤခါခါန့ၣ်, ကွၢ်ဝဲဒၣ်ပှၤကညီကျါန့ၣ် ကထိလိာ်သးဆံးအံၤလဲၣ်, ကပၢၢ်လိာ်သးဆံးအံၤလဲၣ်, မ့ၢ်ပၢၢ်လိာ်သးန့ၣ် မ့ၢ်လိၣ်ဘၣ်တၢ်မၤစၢၤ ယကဘၣ်မၤစၢၤဒ်လဲၣ်န့ၣ်, ပယီၤဒုၣ်ဒါလၢအကွၢ်ဟုၣ်ပှၤန့ၣ် ခဲအိၣ်ဒီဒူၣ်ညါမး လၢ ဒ်သိးပကအ့ၣ်လိာ်သးအကျိၤအကျဲန့ၣ် အကမၤပှၤန့ၣ်ဒ်လဲၣ်န့ၣ် ခါခါအကွၢ်ဟုၣ်ပှၤဆီပှၤန့ၣ် ကျိၤကျဲအိၣ်တဘျုးလၢအဘိညါ တၢ်လၢပယီၤန့ၣ် အတမံခ့ဘၣ်. ပှၤတဂၤလၢအကွၢ်ဟုၣ်နၤန့ၣ် အတမံခ့ဘၣ် ကွၢ်နၤမးမးလီၤ. ဒီးနလဲၤဒီးနက့ၤဒီးနအိၣ်ဒီးနအီၣ်ဒီးနမံဒီးနဂဲၤလီၤ ကွၢ်နၤခဲလၢာ်လီၤပှၤကျါအံၤ. အဃိန့ၣ် ပဝဲဒၣ်ပတၢ်ဟီဒ်လၢ social media ပူၤအီၤန့ၣ် ခီပညီန့ၣ် ပတၢ်ပာ်သးပတၢ်လီၤတိၢ်ဟီ ပတသ့ၣ်ညါဘၣ်မးမ့ၢ်ယါ, ပတၢ်ကမၣ်တပျၢ်အိၣ်ယၤသ့ၣ်ညါဘၣ်န့ၣ် ပှၤမၤမ့ၢ်ဘၣ်ဝဲတကဲး ပဆဲးထူတၢ်ခံကဲး, ပှၤသဲးဝဲတကဲး ပပၢၢ်ညါဃီကဲး ပတဲဒိန့ၣ် နာ်က့လၢပသးပူၤဒီး ပပာ်လီၤပသးဒီး တၢ်ဘၣ်ဝဲတမုာ်ဘၣ်ဒီး ပအဲၣ်ဒိးတဲဒုးအမ့ၢ်မး အမ့ၢ်ဒၣ်ဟီ. ဘၣ်ဆၣ်န့ၣ် နမ့ၢ်က့ၤကွၢ်က့ၤတခါန့ၣ်န့ၣ် ပှၤတဲဝဲဒၣ်အိၣ်ဒံးဒံးဧါ ပှၤပျုၢ်တဘၣ်ပျုၢ်ပိာ်ဝဲခံတဂ့ၤန့ၣ် ပှၤတဲဝဲ တၢ်ကတိၤဒိန့ၣ်အိၣ်ပာ်စၢၤဝဲဒၣ်ယၤအဃိန့ၣ်န့ၣ်, အဃိန့ၣ် အဝဲပှၤမ့ၢ်နံၤဘၣ်ဝဲနံၤဘၣ်ဒၣ်ဝဲ ပမ့ၢ်တနံၤဆၢဘၣ်ဝဲညီဝဲန့ၣ်ဝံၤလီၤ ပဘၣ်ပာ်သးဒ်န့ၣ်ခီပညီန့ၣ်. အဒိန့ၣ် မ့တမ့ၢ်ဝဲဒီး တၢ်တဂၤတဲယၤကဲးဒုး ယကနၣ်တမုာ် ယဘၣ်သဲးကဒါတကဲး. အဒိန့ၣ် ပှၤတဂၤတဲဘၣ်ယၤတကဲး နက့ၤတဲဒၣ်မ့ၢ်သီၣ်ကဒါတကဲးန့ၣ် ကိးထံၣ်လီၤသုသး ပတဲဒိ Facebook မ့ၢ်အိၣ်ဒီး တဂၤပုၢ်တဂၤဝဲၢ် ဝံသးစူၤ ယတဲဒၣ်မဟါခါနဆူၣ်တကဲး, ယဲဒၣ်နာ်က့မဟါန့ၣ် ယတဲဒၣ်ဒီး ယက့ၤဃာ်ဘၣ်နၤကဲး ယဆူၣ်ကဲး. ယဆိကမိၣ်သုတၢ်ဃူတၢ်ဖိးသုက့ၤမ့ၢ်က့ၤကျဲၤတ့ၢ်တကဲးဖိန့ၣ် အဝံၤလီၤ. ယဆိကမိၣ်နီၤ အအံၤခဲအံၤမ့ၢ်လၢယအိၣ်တၢ်ခၢၣ်သးအဃိဒီး ယတဲဘၣ်က့ၤတၢ်ဒ်လီၤနီၤ တမ့ၢ်အီၤဘၣ်ဃးယၤဘၣ်, ဒီးတဘၣ်ဘျးယၤဝဲ ခဲကီးဒီးသုကတဲဒီး တၢ်တဂၤအံၤ တဘၣ်ဃးနၤ နဟဲနုာ်လီၤစိၤ ပှၤကတဲဘၣ်ဖုးယၤဒ်န့ၣ် ဝံသးစူၤ, ယဃ့ဝံသးစူၤဘၣ်န့ၣ်သု သုတဘၣ်ဖၢလီၤယၤဒီး ဆိကမိၣ်ယၤတၢ်ဒ်န့ၣ်တဂ့ၤ. ယဲဒၣ်ဟီဒ်န့ၣ် ယမ့ၢ်တဲလီၤတၢ်န့ၣ် သုမ့ၢ်ကနၣ်န့ၣ် အဝဲဘျးဃုာ်သးလီၤမး ယၤန့ၣ် ယအိၣ်တၢ်ဘၢၣ်စၢၤဒီးအဝဲ ဒ်သိးပတဲဒိတၢ်တခါခါ ဒ်သိးအဝဲတဂၤတဂၤကနၢ်ပၢၢ်န့ၣ် ယအဲၣ်ဒိးမၤဒ်န့ၣ် ယကျဲန့ၣ်. အဃိန့ၣ် အဝဲတမ့ၢ်လၢခီပညီတၢ်တခါန့ၣ် ပတဲဒိဆံးဆံးဘျီဒီး ယကမၤဒိၣ်ထီၣ်ဒ်န့ၣ် ယသးန့ၣ်တအိၣ်ဘၣ်. ပမ့ၢ်ဘၣ်ကွၢ်ပဒီပုၢ်ဝဲၢ်သ့ၣ်တဖၣ်တဲတၢ်န့ၣ်မး ယက့ၤကနၣ်ဝဲတၢ်ဂ့ၢ်န့ၣ် တမ့ၢ်လၢ ကဒိၣ်လဲၣ်ကိၣ်လၢပခွံးလိာ်လိာ်သးတသ့ဘၣ်ဒုးတအိၣ်ဘၣ်. နာ်က့တၢ်လၢအဓိကတၢ်အရ့ဒိၣ်န့ၣ် ဝဲတဲပကဲထီၣ်ပှၤကညီ ပဘၣ်ဆီၣ်လီၤပသးလီၤ. တၢ်ဆီၣ်လီၤသးန့ၣ် ဝဲတဲအနၢၤတၢ်လီၤဒ်အဝဲတဲဝဲဒၣ်ဒ်ဧါ, ပတဲဒိပဆီၣ်လီၤသးတစဲးဖိ, ဒီးပဒ့မုၣ်အပနီၢ်ဂၤတဂၤ မ့ၢ်ဆီၣ်လီၤသးတစဲးန့ၣ် ပမ့ၢ်ဆီၣ်လီၤသးဂၤစဲးဂၤစဲးဂၤစဲးန့ၣ် ပတၢ်ကျါန့ၣ် အဝဲဝံၤဝဲသ့လီၤမး ယဲန့ၣ်ဒ်ဧါ. အဃိန့ၣ်ဒီး လၢဒုၣ်ဒါသ့ၣ်တဖၣ်ဒီး ကကွၢ်ဟုၣ်ကွၢ်စူၣ်ဝဲသ့ၣ်တဖၣ်ဒီး အဂ့ၢ်အဘါဒီးတအိၣ်လၢၤဘၣ်ဒ်န့ၣ်. မ့တမ့ၢ်ပမ့ၢ်တပျုာ်တပျီၤလဲၤလိာ်ဘျီယၤပှၤအန့ၣ်န့ၣ်ပှၤကျါန့ၣ် အဂ့ၢ်ဘါမး ယအဲၣ်ဒိးတဲသုဒ်န့ၣ်တထံၣ် ယဆၢမုၢ်လၢ်ခီပညီတနံၤညါမး သုမ့ၢ်နၢ်ဟူဘၣ်ဖိ ယတၢ်ဝ့ၤဖးသိသးမး ခီပညီန့ၣ်န့ၣ်ဒီး ခီပညီသုပဒီပုၢ်ဝဲၢ်မုၣ်သ့ၣ်တဖၣ်န့ၣ်မး ခီပညီသုက့ၤတဲကျိာ်လိာ်သး ပတဲတၢ်ဒိ တဂၤမ့ၢ်အါဘၣ်ဖိကဲ တဂၤမ့ၢ်ဆူၣ်ဘၣ်ဖိကဲဒီး မၤအီၤလၢဂ့ၤကတၢၢ်မး ယအဲၣ်ဒိးတဲဒ်န့ၣ်မး ခီပညီတဘၣ်မ့ၢ်လၢ အါထီၣ်လၢၤဘၣ်ယၤန့ၣ် ပကဲထီၣ်ပှၤကညီန့ၣ် ပအိၣ်ဒီးသုးသံၣ်လၤကပီၤကိးဂၤလီၤဒ်ယၤ အဝဲမုၣ်မုၣ်လၢအလီၢ် ခွါခွါလၢအလီၢ်ဝဲတဲဒ်ယၤဒီး ကၠီကၠီလၢအလီၢ် တံၤတံၤလၢအလီၢ်အိၣ်ဝဲမး အဃိန့ၣ် တဂၤတဂၤပတဲတၢ်အဒိလီၤယၤ ကမၣ်တပျၢ်မ့ၢ်အိၣ်ဒီးဆဲးကျိးလိာ်သး တံၤတဂၤန့ၣ်တဲတၢ်မဟါန့ၣ် တၢ်ထံၣ်အိၣ်ဒံးလၢကၠီတဂၤန့ၣ်တဲတၢ်န့ၣ် ပကကျိာ်လိာ်ပသးမး ခီပညီဆဲးကျိးလိာ်ပသး တဘၣ်ထံၣ် တဘၣ်မ့ၢ်လၢခီပညီထံၣ်ကမၣ်အါထီၣ်လိာ်သးလၢၤတဂ့ၤနီၤ တၢ်လၢပတၢ်ထံၣ်န့ၣ် တဂၤတဂၤန့ၣ် အတလီၤပလိာ်လိာ်သးဘၣ်န့ၣ် ပနၢ်ပၢၢ်သ့မး ခီပညီန့ၣ် နာ်က့တမံၤလၢယအဲၣ်ဒိးလၢခီပညီန့ၣ် တၢ်ဒိၣ်န့ၣ် ပကမၤဆံးလီၤသကိးမး ခီပညီန့ၣ် ပတဘၣ်မၤ ဒိၣ်ထီၣ်ဘၣ်မး ယန့ၣ်တယၤ တၢ်ဆံးဆံးအဃိလီၤတခါန့ၣ် ပမၤမ့ၢ်သ့န့ၣ်ဘၣ်ဘၣ် အလီၤမၢ်ဝဲသ့လီၤယန့ၣ် တၢ်ဆံးဆံးအဃိန့ၣ် နမၤမ့ၢ်တသ့ဘၣ်န့ၣ် အဝဲဒိၣ်ထီၣ်န့ၣ် အိၣ်ဝဲသ့မးဒ်န့ၣ်အဃိန့ၣ် လၢပဒီပုၢ်ဝဲၢ်မုၣ်ပထံၣ်လၢ social media ယပူၤ အတဲလီၤတၢ်သ့ၣ်တဖၣ်န့ၣ်မး ယဃ့ကညးဘၣ်လၢ ခီပညီတမ့ၢ်လၢယပာ်သးယသ့ယဘၣ်ဒီး ယဂ့ၤယဝါဒီးယတဲတမ့ၢ်ဘၣ်နီၤ နၢ်ပၢၢ်ယၤ ခီပညီပကဲထီၣ်ပှၤကညီအံၤ ပတၢ်လၢတၢ်ပှဲၤတအိၣ်နီတဂၤဘၣ် နာ်က့အီၤဒီးတဂၤတဂၤ ပစိာ်လီၤတၢ်ဂၤစဲးဂၤစဲးဂၤစဲးအန့ၣ်ဒ်ယၤ ယၤနာ်က့မ့မ့ၢ်ယၤနာ်က့ဒီး ယတၢ်ကမူၣ်ကမၣ်မ့ၢ်အိၣ် ကမၣ်တပျၢ်မ့ၢ်အိၣ်နာ်က့ ယကစိာ်စဲးယဲ ဒီးပှၤဂုၤပှၤဂၤစိာ်အီၤတစဲး ပစိာ်ဂၤစဲးဂၤစဲးဂၤစဲးဒီး ယဆိကမိၣ်ပတၢ်ဂ့ၤထီၣ်ဝါထီၣ်အိၣ်လီၤ. ဒ်သိးမုၢ်ဂီၤယတဲလီၤဝဲဒၣ်ပ ကရၢမိၢ်ပှၢ်ဒီး KTLA ဒီး KNDO ဂ့ၤ တၢ်ဂ့ၢ်လၢအခိၣ်တီယတဲတကျါနာ်က့န့ၣ်မး ခီပညီန့ၣ် ပမ့ၢ်နၢ်ပၢၢ်ဂ့ၤတၢ်တကျါန့ၣ် တၢ်ခိၣ်သ့ၣ်မ့ၢ်ကျါန့ၣ် အနီၢ်နီၢ်ပမ့ၢ်နၢ်ပၢၢ်န့ၣ် ပမ့ၢ်ဆီၣ်လီၤသးဂၤစဲးဂၤစဲးန့ၣ် အမ့ၢ်တၢ်ဝံၤလီၤမး အလီၢ်ခံကတၢၢ် ယအဲၣ်ဒိးတဲဆိဝံၤတထံၣ်လၢ ခီပညီန့ၣ် ပှၤကိးဂၤဒဲးဒီးဆၢကတီၢ်ခါအံၤန့ၣ် ပကကၠီၣ်သကိးထီၣ်ပမဲာ် ပကကွၢ်တၢ်ယံၤယံၤ ပကဆိကမိၣ်ထံတၢ်ထံထံ တၢ်မၤတခါလၢပမၤန့ၣ် တၢ်တိာ်တခါလၢပတိာ်န့ၣ် ပှၤတဲဒၣ် တၢ်လၢနတိာ်ပာ်မ့ၢ်အိၣ်လံလီၤ ပှၤတဲနကဘၣ်မၤလီၤဒ်ယၤ နကၠိစါတပီၢ်တၢၢ်နမၤန့ၣ် အကဲထီၣ်လီၤမး ယန့ၣ် ယအဲၣ်ဒိးတဲဃုကမၣ်သုတပျၢ်ဖိဒ်န့ၣ်တစဲးဖိ ဒီးတဟါညါအံၤလၢယတၢ်တဲကမၣ်တပျၢ်မ့ၢ်အိၣ် ယဃ့ကညးဘၣ်လၢနသုဝံသးစူၤဘၣ်ယၤ ဒီးဆဲးကျိးယၤ သ့ကွၢ်သ့ဒိးတၢ်ဒီးယၤဒီး ယကတဲတၢ်ဒီးသု သ့သ့ဘၣ်ဘၣ်တဘၣ်နီတမံၤအီၤနီၤ တဂၤပုၢ်တဂၤဝဲၢ် အဃိလၢတဟါညါအံၤနီၤ တၢ်ယူးယီၣ်ပာ်ကဲဘၣ်လၢဒီပုၢ်ဒီဝဲၢ်လၢအယံၤဘူးခဲလၢာ် သုကအိၣ်ဆူၣ်မၤန့ၢ်အီၣ်ကဲပူၤဒုၣ်ပူၤဒါနီၤ တၢ်ဘျုးကိးဂၤဒဲး တၢ်ဘျုးတၢ်ဘျုး.